ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါအံၤဒုးဒီး ဖဲတူၢ်လိာ်ကဒါဒီးပသးလံ. တဟါအံၤဒုး ကဟဲတဲနဲၣ်ကဒါက့ၤဒီး တၢ်အဲၣ်ပူဖိတဖျၢၣ်နီၤ, တၢ်အဲၣ်ပူဖိတဖျၢၣ်ဒုးဒီး ပဒိကနၣ်သကိးကွၢ်ယၤနီၤ, မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒုးနီၤ, ခဲဒီးပကလဲၤလၢတၢ်အဲၣ်ပူဖိတဖျၢၣ်အံၤနီၤ. တၢ်တဲဝဲဒၣ်ဒီး လၢအပူၤကွံာ်ဒီး ကအိၣ်လၢအနံၣ် 11 ခွီၣ်န့ၣ်လံနၤဧၢ. ဖဲန့ၣ်ဆၢကတီၢ်ဒုးဒီး ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်နီၤ, ပှၤဟံၣ်ဖိဃီဖိတဒူၣ်န့ၣ်ဒုး အိၣ်ဝဲဒၣ်ဒီးဖိမိၢ်ဒီးဖိပၢ်လွံၢ်ဂၤ ဖိမိၢ်လွံၢ်ဂၤဖိပၢ်လီၤနၤ. ဒီးဖဲန့ၣ်ဒုးဒီး အဝဲဖိခံဂၤန့ၣ်ဒုး ကဲဒၣ်ပိာ်မုၣ်ဖိခံဂၤလၢာ်လီၤ. လၢအဝဲကိးတဂၤတခီဒုးဒီး ကိးဝဲဒၣ်အမံၤလၢနီၢ်နီၢ်နီၤ, မ့မ့ၢ်လၢ အနီၢ်ဆံးတဂၤတခီဒီး အတဒါတဂၤကိးဝဲဒၣ်နီၢ်ဒါအံၤလီၤနၤ. ဒီးတၢ်တဲဒၣ်ဖိမုၣ်ဖိခံဂၤဒုးဒီး မ့ၢ်ပှၤလီၤအဲၣ်လီၤကွံလီၤ. ဒီးအနီၢ်ဒိၣ်တဂၤန့ၣ်ဒုး လၢနီၢ်နီၢ်တဂၤန့ၣ်ဒုး အဝဲမ့ၢ်ပှၤလၢလၢပာ်ဒိၣ်သးပာ်ထီၣ်ထီသးယါနီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲသ့ၣ်ဒီဖိမိၢ်ဒီဖိပၢ်ဒီး ဖံးအီၣ်မၤအီၣ်ဒီး စ့ဘျ့ယ့နၤ လဲၤထီၣ်လဲၤထီၣ်ယ့, ဒီးဖဲဒိသဝီတဖျၢၣ်န့ၣ်ပူၤန့ၣ်ဒုးဒီး အဝဲဒုးမ့ၢ်ပှၤတၢ်အိၣ်တၢ်ယၢၤယ့လီၤ. ဒီးတကးဒံးဘၣ်န့ၣ်ဒုးဒီး မ့မ့ၢ်လၢအနီၢ်တဂၤန့ၣ်တခီဒီး အဝဲဒုး ပာ်ဒိၣ်ပာ်ထီသးလၢအဝဲမ့ၢ်ပှၤတၢ်အိၣ်တၢ်ယၢၤ ပှၤကလီကလၢ်န့ၣ်ဒုးဒီး အဝဲတတဲလီၤဝဲယ့ၢ်ဘၣ်နီၤ, တတဲကြီယ့ၢ်ဘၣ်. ဒီးတကးဒံးဘၣ်န့ၣ်ဒုး အဝဲမ့ၢ်ဟးထံၣ်ဝဲဒ်သိး ပှၤဖှီၣ်ဖိယာ်ဖိသနာ်က့န့ၣ်တခီဒုးဒီး အဝဲဒုးပာ်ဆံးဝဲတပှၢ်လီၤ. ပာ်ဝဲဒ်သိးတၢ်တအိၣ်အလီၢ်လီၤနီၤ. ဒီးမ့မ့ၢ်လၢအပုၢ်မုၣ်သဒါနီၢ်သဒါတခီဒုးဒီး အဝဲတမ့ၢ်ဒ်န့ၣ်ဘၣ်နၤဧၢ. ဘၣ်မနုၤအဃိလဲၣ် အဝဲဒုးပှၤဖှီၣ်မ့ၢ်ဂ့ၤ ပှၤကဲဒိၣ်မ့ၢ်ဂ့ၤဒီး အဝဲရ့ဝဲတၢ်သ့ခဲလၢာ်လီၤ. တကးဒံးဘၣ်န့ၣ်ဒုးဒီး တုၤဒၣ်လဲာ်လၢအဝဲတၢ်အီၣ်တၢ်အီမ့ၢ်အိၣ်ဒၣ်လဲာ်န့ၣ်ဒုးဒီး အဝဲမ့ၢ်ထံၣ်ဒၣ်ပှၤဖှီၣ်ဖိယာ်ဖိ ပှၤတၢ်ဒိၣ်တၢ်တယၢၤဘၣ်န့ၣ်ဒုး အဝဲဟ့ၣ်ဒုးအီၣ်လီၤဝဲမၤစၢၤဝဲဒၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢအမိၢ်အပၢ်ခံဂၤန့ၣ်တခီဒုးဒီး တၢ်ဝဲတၢ်အိၣ်တၢ်ယၢၤဒီး တၢ်အိၣ်တၢ်ယၢၤအဃိန့ၣ်ဒုးဒီး ဖဲဒုး အဝဲထံၣ်ဝဲဒၣ်အဖိမုၣ်ခံဂၤဒီး အဝဲပိာ်ထီၣ်သးန့ၣ် အတၢ်လီၤဆီမးနီၤ. ဒ်သိးတၢ်ဟူးတၢ်ဂဲၤတၢ်စံးတၢ်ကတိၤန့ၣ်ဒီး အတၢ်လီၤဆီဘၣ်ဒိၣ်မးလီၤနၤဧၢ. အတၢ်လီၤဆီဘၣ်သနာ်က့န့ၣ်တခီဒုးဒီး တၢ်အဖိဒီးဘၣ်အဲၣ်ဝဲခံဂၤလၢာ်လီၤ. ဖဲလီၤဒုးဒီး အဝဲတဲဝဲဒၣ် အဖိမုၣ်သဒါန့ၣ် တဲဒၣ်ဖိဒါတဲဝဲ အံၤဒုးဒီး မိၢ်တဲနၤတဲ ဘၣ်မနုၤအဃိလဲၣ်န့ၣ် နၤလီၤနီၢ်နီၢ်ဒီး အဝဲဒုးလီၤဆီဒိၣ်မးလီၤ. နဲဒုးနမ့ၢ်ပှၤလၢအသးကညီၤတၢ်သ့ ပှၤလၢအဒိသူၣ်ဒိသးတၢ်သ့နီၤ, နမ့ၢ်ထံၣ်ဝဲဒၣ်ပှၤဖှီၣ်ဖိယာ်ဖိဒၣ်လဲာ်န့ၣ်ဒုးဒီး နအဲၣ်အီၤနကွံအီၤဒိၣ်မးလီၤ. မ့မ့ၢ်နနီၢ်တခီဒုးတဒ်န့ၣ်ဘၣ်နီၤ, ဘၣ်မနုၤအဃိလဲၣ်န့ၣ် အဝဲဒုးပာ်ဒိၣ်သးပာ်ထီၣ်ထီသးတပှၢ်လီၤနၤ. ဒီးအဝဲမ့ၢ်ထံၣ်ပှၤလၢတၢ်တအိၣ်တယၢၤ ပှၤဖှီၣ်ဖိယာ်ဖိန့ၣ်ဒုးဒီး အဝဲဒုးတရ့ဝဲဘၣ်. တကးဒံးဘၣ်န့ၣ်ဒုး အဝဲတဲဆါဝဲဒၣ်ဒ်နီၤ, အဃိန့ၣ်လီၤတိၢ်လီၤဆီဒိၣ်မး. သနာ်က့န့ၣ်ဒုးဒီး ဖိဒါဧၢတဲဝဲ, နရ့ဒၣ်ဒ်န့ၣ်ဒုး မိၢ်ပၢ်ဒုးဘၣ်သးကစၢ်ဒီးလီၤနီၤ. ဒီးတကးဒံးဘၣ်န့ၣ်ဒုး မိၢ်ပၢ်ဒုးသူၣ်ခုသးခုဒိၣ်မးလီၤ. ခီဖျိနမ့ၢ်ဖိလၢအဝဲ ရ့ဝဲသ့ကိးဂၤဒဲးအဃိန့ၣ်သုနီၤ. ဘၣ်မနုၤအဃိလဲၣ် တၢ်အမိၢ်ပၢ်ခံဂၤန့ၣ်တခီဒီး အဝဲတမ့ၢ်ပှၤလၢအပာ်ဒိၣ်သးပာ်ထီၣ်ထီသးယံဘၣ်. ဒီးဒ်သိးအဖိဒါအသိးလီၤ. အဝဲမ့ၢ်ထံၣ်ဝဲဒၣ်ပှၤလၢတၢ်တအိၣ်တၢ်တယၢၤန့ၣ်ဒုးဒီး အဝဲမ့ၢ်ဘၣ်မၤစၢၤမၤစၢၤလီၤ, မ့ၢ်ဘၣ်ဟ့ၣ်လီၤဟ့ၣ်လီၤလီၤဒၣ်န့ၣ်. မ့မ့ၢ်လၢအပှၢ်ဖိမုၣ်ဒိၣ်တဂၤန့ၣ်ဒုး တလိၣ်တဲဘၣ်ဟီဝဲဒုး, တၢ်အဝဲကဲသထ့ ကဲပှၤတၢ်အိၣ်တၢ်ယၢၤ, ကဲပှၤတၢ်အိၣ်တၢ်ယၢၤဖိမုၣ်အဃိန့ၣ်ဒုးဒီး အဝဲဒုး မ့ၢ်ထံၣ်ပှၤလၢအပတီၢ်ဒ်သိးမး အဝဲရ့ဝဲလီၤ. မ့ၢ်တထံၣ်ပှၤလၢအပတီၢ်ဒ်သိးဘၣ်လီၤဒုးဒီး အဝဲတရ့ဝဲဘၣ်နီၤ. ဒီးတၢ်န့ၣ်ဒုးဒီး ဒီပုၢ်ဝဲၢ်ခံဂၤန့ၣ်ဒုး ကွၢ်လိာ်သးတမုာ်ဒိၣ်ဒိၣ်ယံဘၣ်. ဘၣ်မနုၤအဃိလဲၣ် ခီဖျိတၢ်ထံၣ်တဒ်သိးယံဘၣ်နီၤ. အဝဲဒုး မ့မ့ၢ်အပုၢ်မုၣ်တခီဒီး အတၢ်ဒုးကွၢ်အီၤမုာ်လီၤမးနီၤ. မ့မ့ၢ်လၢအီၤတခီဒုးဒီး အဝဲကွၢ်အပုၢ်မုၣ်တမုာ်ဘၣ်. တကးဒံးဘၣ်န့ၣ်ဒုး အဝဲတဲဆါဝဲဒၣ်ပုၢ်မုၣ်န့ၣ် တဲဒၣ်နဲဒုး နဆ့ၣ်လီၤအဲၣ်သးနမိၢ်နပၢ်မဲာ်ညါသ့တဲဝဲ, လၢနမိၢ်နပၢ်မဲာ်ညါန့ၣ်ဒုးဒီးတဲဝဲ နမ့ၢ်ထံၣ်ဒၣ်ပှၤလၢတၢ်တအိၣ်တၢ်တယၢၤ နသူၣ်ကညီၤနသးကညီၤ နပာ်လီၤနသးသ့မးနီၤ. ဒီးဖဲလီၤဒုးဒီး မ့မ့ၢ်လၢအပုၢ်မုၣ်တခီဒီး အတၢ်တတဲဆၢဘၣ်. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲကဲတၢ်ဝဲၢ်အဃိန့ၣ်သုနီၤ. ပှၢ်ဖဲလီၤဒုးဒီး အဝဲဒုးတဲဝဲဒၣ်အပုၢ်မုၣ်အါဘျီအါဘျီဒီး အပုၢ်မုၣ်ဒုးတဲဆၢညီတဘျီအံၤလီၤနၤဧၢ. အတၢ်တဲအီၤနီၢ်ဧၢ, တၢ်လၢနကဲတၢ်ဝဲၢ်န့ၣ်ဒုးဒီး နတလိၣ်တဲဒၣ်ဒ်န့ၣ်ဘၣ်မးနီၤ. ဘၣ်မနုၤအဃိလဲၣ်န့ၣ် တၢ်ဝဲသးကဲလၢနပုၢ်မး ဒီးသးထံၣ်ဒီးသးမၤလီၤ. အဃိန့ၣ်ဒုးဒီး သးတၢ်ပာ်သူၣ်ပာ်သးတဒ်သိးနၤဘၣ်နီၤ. ပဒီပုၢ်ဝဲၢ်ခံဂၤဒုးဒီး ပတၢ်ပာ်သူၣ်ပာ်သးတဂၤတမံၤတဂၤမံၤလီၤ. နတၢ်ထံၣ်တမံၤ တၢ်ထံၣ်တမံၤလီၤ. ဒီးအဃိန့ၣ်ဒုးဒီး လၢနတၢ်ထံၣ်အသိးန့ၣ်ဒုး နမၤနီၤ. အဃိန့ၣ် သးဝဲသးတၢ်ထံၣ်အသိးန့ၣ်ဒုးဒီး သးမ့ၢ်ဘၣ်မၤစၢၤပှၤဖှီၣ်ဖိယာ်ဖိ သးမၤစၢၤလီၤ. အဃိန့ၣ် တဘၣ်ဆဲးလီၤနၤဘၣ်နီၤ. ပှၤဖဲလီၤဒုဒီး မ့မ့ၢ်အနီၢ်တခါတၢ်တဲအီၤ, ယမ့ၢ်တဲနၤန့ၣ်ဒုဒီး နတဲဝဲယၤန့ၣ်န့ၣ်နီၤ, ဘၣ်မနုၤအဃိလဲၣ်န့ၣ် တၢ်နဲနဆဲးလီၤအဲၣ်သးသ့လၢနမိၢ်ပၢ်မဲာ်ညါ ပှၤအနီၢ်ဒုတဲဆါအီၤတလါယလီၤနၤဧၢ. သနာ်က့တခီဒုဒီး အဝဲဒုတတဲအါတဲစှၤယဘၣ်, အိၣ်ကနၣ်ဝဲဃဲယလီၤနၤ. ဒီးဖဲလီၤဒုဒီး မ့မ့ၢ်လၢအနီၢ်တခီဒု အဝဲဒု ဟးဆဲးလံလါသးမုာ်တံၢ်ယဲ, ဟးဆဲးလံလါသးတကးဒံးဘၣ်န့ၣ်ဒုဒီး အဝဲဒု ဒ်သိးအဝဲမ့မ့ၢ်ဘူၣ်ပှဲၤဘၣ်န့ၣ်ဒုဒီး အဝဲဟးဝဲမုာ်တလါလီၤ. မ့မ့ၢ်လၢဒ်မုၢ်တဒါဒု အနီၢ်လဲၤကိးလၢဘူၣ်ပှဲၤသနာ်က့န့ၣ်ဒုဒီးတလဲၤဘၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲအမိၢ်မ့ၢ်တအဲၣ်ဘၣ်န့ၣ်ဒုဒီး အဝဲတမၤဝဲယဘၣ်. အဝဲဒိကနၣ်ဝဲဒၣ်အမိၢ်ပၢ်ကလုၢ်လီၤ. ဖဲအမိၢ်ပၢ်ကတဲအီၤကသိၣ်အီၤကသီန့ၣ်ဒုဒီးကနၣ်ဝဲလီၤ. မ့မ့ၢ်လၢအနီၢ်တခီတဒ်န့ၣ်ဘၣ်နီၤ. မ့မ့ၢ်အနီၢ်တခီဒု အဝဲဒု မိၢ်ပၢ်တဲတကနၣ်ဘၣ်, နဘၣ်သးလဲၤန့ၣ်လဲၤလီၤ, ဘၣ်သးအိၣ်န့ၣ်အိၣ်လီၤတၢ်န့ၣ်ဒု ပှၤဖဲလီၤဒုဒီး အမိၢ်ပၢ်သနာ်က့န့ၣ်ဒုဒီး အဝဲသးလၢာ်ထီၣ်က့လံ. သးလၢာ်လီၤဒုဒီး အဝဲတဲဝဲဒၣ်ဖိမုၣ်ဒိၣ်န့ၣ်တဘျီနၤဧၢ, တဲဒၣ်ဖိမုၣ်ဒိၣ်တဲဝဲ, အံၤဒုဒီး မိၢ်ပၢ်ဒုကတဲနၤ, ဘၣ်မနုၤအဃိလဲၣ် နကဲတၢ်အဒိၣ်အဃိန့ၣ်ဒု နဲၣ်ယနပုၢ်ကျဲလၢအဘၣ်မးနီၤ. ပှၤဖဲလီၤဒုဒီး အဝဲဒု တၢ်အမိၢ်ပၢ်အ့န့အီၤယၤန့ၣ်ဒီး အမိၢ်ပၢ်အ့န့အီၤဘျီဒီး အဝဲသ့ၣ်ညါလီၤအသးယလီၤနၤဧၢ. သ့ၣ်ညါလီၤအသးဘျီဒီး အဝဲသးပှံၢ်ထီၣ်ဒီးပုၢ်မုၣ်ဒီးလံနၤဧၢ. ပုၢ်သးပှံၢ်ထီၣ်ပုၢ်မုၣ်ဘျီဒီး ဖဲလီၤဒုဒီး တုၤလၢအမိၢ်ပၢ်တသ့ၣ်ညါလီၤဒီး အဝဲလဲၤဝဲဒၣ်လၢအပုၢ်မုၣ်အဒရူန့ၣ်, လဲၤလီၤဒီး အဝဲတဲဝဲဒၣ်အပုၢ်မုၣ်န့ၣ်, တဲဒၣ်အနီၢ်သဒါတဲဝဲ, နၤအံၤလၢနမိၢ်ဒီးပၢ်မဲာ်ညါန့ၣ်တဲ, နဆဲးလီၤအဲၣ်နသးသ့မး, အဃိန့ၣ်ပှၤအ့န့ကဒါလံနၤဧၢ. ဒီးဖဲလီၤဒုဒီး မ့မ့ၢ်အပုၢ်မုၣ်တခီဒီး အဝဲတဲဝဲဒၣ်အနီၢ်န့ၣ် တဲဒၣ်နီၢ်ဧၢတဲဝဲ, ဒီးသးဆဲးလီၤအဲၣ်သးဒ်လဲၣ်တဲဝဲ, သးအိၣ်သ့ဒ်အံၤလီၤဒီး နသ့ၣ်ညါနထံၣ်တၢ်လီၤဒီးတဲဝဲ, ဒီးသးလဲၤဆဲးလီၤအဲၣ်သး သးမိၢ်သးပၢ်မဲာ်ညါတအိၣ်နီတထံၣ်ထံၣ်လဲၣ်နီၤ. ပှၢ်ဖဲလီၤဒုဒီး မ့မ့ၢ်အနီၢ်တခီဒီး တဲပုၢ်ပီးပီးပီးဝံၤဘျီဒီး ဝဲထွဲးထီၣ်ဝဲဒၣ်လၢပှၤဒၢးခါဝဲန့ၣ်နၤဧၢ. ထွဲးထီၣ်ဝဲဒၣ်ပှၤဒၢးခါဝဲလီၤဒီး ဝဲဟဲက့ၤလီၤဒု ပှၢ်အဝဲသးပှံၢ်ထီၣ်ဝဲဒၣ်အမိၢ်ပၢ်ယလီၤ. သးပှံၢ်ထီၣ်အမိၢ်ပၢ်သနာ်က့န့ၣ်တခီဒုဒီး မ့မ့ၢ်အမိၢ်ပၢ်တခီဒုတသးပှံၢ်ထီၣ်ဘၣ်နီၤ. ဘၣ်မနုၤအဃိလဲၣ် အဖိအဃိန့ၣ် သိၣ်သီကလီၤဝဲလၢအဂ့ၤလီၤ. မ့မ့ၢ်အဖိမုၣ်အဒိၣ်တဂၤန့ၣ်ဒု တၢ်တဲအဖိန့ၣ် တလၢကၠီၤကွၢ်ယလီၤနၤဧၢ. ဒီးဘၣ်မနုၤအဃိလဲၣ် တကနၣ်မိၢ်ပၢ်ကလုၢ်အီၤယဘၣ်. ဘၣ်မနုၤအဃိခီဖျိလၢအဝဲမုၣ်ကနီၤဒိၣ် သိၣ်တုၤခိၣ်ပှ့ၤလံန့ၣ်သုနီၤ. သနာ်က့န့ၣ်ခီဒုဒီး ပုၢ်မုၣ်သနာ်က့မုၣ်ကနီၤယလီၤနီၤ. ပှၤကနၣ်ဝဲအမိၢ်အပၢ်ကလုၢ်, မ့မ့ၢ်အီၤဒီး အဝဲတကနၣ်ဝဲဘၣ်. လၢအမိၢ်ပၢ်တအဲၣ်ဝဲဒၣ်တၢ်မၤတခါန့ၣ်ဒုဒီး အဝဲမၤဝဲလီၤ. ပှၢ်ဖဲလီၤဒုဒီး အမိၢ်ပၢ်သနာ်က့တတဲအါတဲစှၤဘၣ်, ကွၢ်ဝဲဒၣ်လၢအဖိမုၣ်ဒိၣ်ကမၤကအီၣ်လီၤ. ဖဲလီၤဒုဒီး တၢ်န့ၣ်ဒုအိၣ်ဒီးဝဲဒၣ်ယံာ်ထီၣ်ယံာ်လီၤဒုဒီး ပှၢ်အဝဲတိၢ်ဝဲဒၣ်လီၤတၢ်ပိာ်ခွါဖိတဂၤယဲနီၤ. တၢ်ပိာ်ခွါဖိတဂၤန့ၣ်တခီဒီး အဝဲမံၤလၢစီၤသ့လၣ်ဝါနီၤ. တၢ်တဲဝဲဒၣ်သ့လၣ်ဝါန့ၣ်ဒုဒီး အဝဲမ့ၢ်ပှၤလၢဒိၣ်တၢ်ဂ့ၤဒိၣ်တၢ်ဝါလီၤနၤဧၢ. ဘၣ်မနုၤအဃိလဲၣ် တၢ်သ့လၣ်ဝါတဂၤန့ၣ်ဒုဒီး အဝဲဒု မိၢ်ပၢ်ဒီးတၢ်အိၣ်တၢ်ယၢၤယဲနီၤ. မိၢ်ပၢ်တၢ်အိၣ်တၢ်ယၢၤတကးဒံးဘၣ်န့ၣ်ဒုဒီး အဝဲဒု ဘူးတံၢ်ဆွေမျိုးသ့ၣ်တဖၣ်န့ၣ်ဒု မ့ၢ်ပှၤလၢကဲဒိၣ်ကဲထီလီၤ. ဒီးတကးဒံးဘၣ်န့ၣ်ဒုဒီး အဝဲဒု ဒီပုၢ်ဝဲၢ်အိၣ်ထဲတဂၤဧိၤလီၤနၤဧၢ. ဒီပုၢ်ဝဲၢ်အိၣ်ထဲတဂၤဧိၤအဃိန့ၣ်ဒုဒီး ပှၤအဲၣ်ဖှိၣ်ပှၤအဲၣ်ဖူလဲၤအီၤန့ၣ်, ဒီးမ့မ့ၢ်လၢသ့လၣ်ဝါတခီဒီး အဝဲဒုသ့ၣ်ညါဝဲဒၣ်လၢအ ယၤဒုဒီး ယမ့ၢ်ပှၤလၢတၢ်အိၣ်တၢ်ယၢၤလီၤ. သနာ်က့န့ၣ်တခီဒုဒီး ယမိၢ်ယပၢ်ယပုၢ်ယဝဲၢ်ယဆွေမျိုးသ့ၣ်တဖၣ်ဒုဒီး အဝဲအဲၣ်ဖူလဲၤဖူသူဝဲအီၤန့ၣ်နီၤ. ဒီးဘၣ်မနုၤအဃိလဲၣ် တၢ်အဘူးအတံၢ်အခွါမုၣ်သ့ၣ်တဖၣ်န့ၣ်ဒုဒီး အဝဲဒု အဲၣ်အီၤတပှၢ်လီၤ. ဒီးတၢ်ကိးဝဲအီၤဒၣ်လၢကၠီလၢကၠီန့ၣ်သုနီၤ. ဘၣ်မနုၤအဃိလဲၣ် ခီဖျိလၢအဝဲမ့ၢ်ဝဲဒၣ် အမိၢ်န့ၣ်မ့ၢ်ပှၤလၢအဝဲၢ်ကိအဃိန့ၣ်ဒုဒီး အါတက့ၢ်လၢပှၤကိးဝဲဒၣ် သ့လၣ်ဝါလၢကၠီယလီၤနီၤ. ဒီးဒ်သိးပာ်ပုၢ် အတခွါမုၣ်သ့ၣ်တဖၣ်မ့ၢ်နီၤ, အတခွါမုၣ်သ့ၣ်တဖၣ်န့ၣ်ဒု ခီဖျိလၢအဝဲကဲဒၣ် အမိၢ်အပၢ်န့ၣ်ဒု မ့ၢ်ပှၤလၢ အဝဲကဲဒၣ်အမိၢ် အပုၢ်မုၣ်အဃိန့ၣ်ဒုဒီး မ့ၢ်လီၤလၢအဝဲဒၣ်အသ့ၣ်ဖိလီၤဒုဒီး ကိးလီၤသးလၢကၠီလၢဒ့မုၣ်န့ၣ်သုနီၤ. ပှၢ်ဖဲလီၤဒုဒီး သ့လၣ်ဝါန့ၣ်ဒုဒီး အဝဲဟးထီၣ်ဟးလီၤန့ၣ်သု, ဟးထီၣ်ဟးလီၤလီၤဒုဒီး အဝဲဟဲဟဲဟဲဘၣ်တုၤညီဝဲဒၣ်လၢ တၢ်ဒီပုၢ်ဝဲၢ်မုၣ်ခံဂၤန့ၣ်သဝီန့ၣ်, ဟဲဘၣ်ဝဲဒၣ်တၢ်ဒီပုၢ်ဝဲၢ်မုၣ်ခံဂၤန့ၣ်သဝီလီၤဒုဒီး ဘၣ်မနုၤအဃိအဝဲဟဲလဲၣ်န့ၣ်, ခီဖျိလၢအဝဲဟဲကူၣ်လဲၤမၤကၤတခါယဲနီၤ, ဟဲမၤဝဲဒၣ်စံးဘှီယံၤတခါယဲလီၤ. အဝဲဂုာ်စံးဘှီယံၤသ့လၣ်ဝါန့ၣ် ဂုာ်စံးဘှီယံၤအဃိန့ၣ် အဝဲဟဲမၤဝဲဒၣ်ဒ်သိးဟဲတီထီၣ်ဝဲဒၣ်တၢ်အီၣ်စဲၣ်န့ၣ်, လၢတၢ်ဒီပုၢ်ဝဲၢ်မုၣ်ခံဂၤသဝီန့ၣ် ဟဲတီၢ်လီၤဒုးဒီးဖဲလီၤဒုးဒီးပှၤ အတၢ်န့ၣ်ဒုး ဟဲအိၣ်ဝဲဒၣ်ကအိၣ်ထီၣ်ဘးတနွံခံနွံတခွ့ၣ်တခီၣ်န့ၣ်နၤဧၢ, ဖဲန့ၣ်ဆၢကတီၢ်လီၤဒုးဒီး အဝဲထံၣ်ဝဲဒၣ်နီၢ်သဒါန့ၣ်သုနီၤ, ပှၤထံၣ်ဝဲနီၢ်သဒါလီၤဒုးဒီး နီၢ်သဒါဒုး အဝဲကွၢ်ဝဲဂ့ၤတဘျီဃီလီၤ. နာ်က့နီၢ်သဒါဒုးဒီး အဝဲဒုးဒ်သိး ကွၢ်ဝဲတဂ့ၤယဘၣ်နီၤ, ဘၣ်မနုၤအဃိလဲၣ်န့ၣ် နီၢ်သဒါဒုးဒီး အဝဲဆိကမိၣ်ဝဲ ဒ်သိးပှၤပိာ်ခွါတဂၤဒီး ထံၣ်ခါအံၤအဲၣ်ခါဒုးတညီလၢအဂီၢ်ယဘၣ်, တသ့ၣ်ညါဝဲအဘူးအတံၢ်ဆွေမျိုးယဘၣ်မၢ်နီၤ. သနာ်က့န့ၣ်ဒုး မ့မ့ၢ်သ့ၣ်လၣ်ဝါတခီဒီး အဝဲဒုးထံၣ်ဒီးနီၢ်သဒါန့ၣ်ဒုးဒီး အဝဲ ဒ်သိးစွဲလၢ်ဝဲဒၣ်သုသ့မိၢ်မိၢ်ယီၤနၤဧၢ, ဒီးလၢအဝဲတဂၤတခီဒုးဒီး မ့မ့ၢ်လၢ နီၢ်သဒါအနီၢ်တခီဒုးဒီး အဝဲဒုး ထံၣ်ဝဲဒၣ်သ့ၣ်လၣ်ဝါန့ၣ်ဒုး အဝဲဘၣ်သးဝဲဒံးယဘၣ်, ခီဖျိလၢသ့ၣ်လၣ်ဝါတခီဒီး အဝဲဟဲတီၢ်ထီၣ်အစဲၣ်န့ၣ်ဒုးဒီး မၢလီၤဝဲဒၣ်ဒ်သိးအခ့အပှၤန့ၣ်သုနီၤ, အပျဲၢ်သ့ၣ်တဖၣ်န့ၣ် ဟဲတံၢ်ထီၣ်န့ၢ်အီၤန့ၣ်, လၢအကစၢ်တခီဒုးဒီး အဝဲဟဲကူၣ်ဟဲသီဝဲဒၣ်ဒ်သိးမုၢ်ဆ့ၣ်မုၢ်ဂီၤကူသီန့ၣ်သု, အဝဲဟဲပာ်မၤသးဒ်သိးပှၤတၢ်ဒိၣ်တၢ်တယၢၤယဘၣ်လီၤ. ဒ်သိးပှၤမၤလၢဂီၤအီၣ်လဲၤဟါယလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢ နီၢ်နီၢ်တဂၤန့ၣ်တခီဒုးဒီး အဝဲဒုး ထံၣ်ထီၣ်ဝဲဒၣ်သ့ၣ်လၣ်ဝါန့ၣ်ဒုးဒီး ကွၢ်ဆါမဲာ်တဘျီဃီလီၤ, ကွၢ်တဘၣ်မဲာ်နီတစဲးစဲးဘၣ်. ဒီးဖဲလီၤဒုးဒီး မ့မ့ၢ်သ့ၣ်လၣ်ဝါတခီဒီး အဝဲဆိကမိၣ်ဒီး တၢ်ပိာ်မုၣ်တဂၤဒီး ထံၣ်အီၤလၢကျဲပှဲၤဘျီလဲၣ်န့ၣ် အတၢ်ကွၢ်လၢတကျဲဒ့ကိးဘျီဒဲး မ့ၢ်အမၤကမၣ်ဘၣ်ယံၤဝဲမနုၤလဲၣ်, သနာ်က့တသ့ၣ်ညါဝဲယဘၣ်နီၤ. ဒီးဖဲလီၤဒုးဒီး အဝဲလူၤတဲအမ့ၢ်ထံၣ်နီၢ်နီၢ်တခီဒီး အဝဲလူၤတဲအနီၢ်နီၢ်ယံနီၤ, လူၤတဲအနီၢ်နီၢ်လီၤဒီး ဖဲလီၤဒုးဒီး တၢ်တဘျီန့ၣ် နီၢ်နီၢ်ဒီး တၢ်ပာ်ဒိၣ်ပာ်ထီသးရၣ်အံၤနီၤ. လီၤဒုးဒီး အဝဲကွၢ်ဝဲဒၣ်သ့ၣ်လၣ်ဝါန့ၣ်, တဲဒၣ်နပိာ်ခွါတဒုတဲဝဲ, နလၤအၢနလၤကွံဘၣ်တဲဝဲ, ဒီး ဖှီၣ်သံယာ်သံနတၢ်ဒိၣ်တၢ်တယၢၤဒဲး. ဒီးဖဲလီၤဒုးဒီး မ့မ့ၢ်လၢ သ့ၣ်လၣ်ဝါတခီဒီး အဝဲသ့ၣ်ညါဝဲလံနီၤ, ဘၣ်မနုၤအဃိလဲၣ်, တၢ်ပိာ်မုၣ်ဝဲဒုး စဲးလၢပှၤတၢ်အိၣ်တၢ်ယၢၤလီၤမၢ်နီၤ. သနာ်က့န့ၣ်ဒုးဒီး ဖဲလီၤဒုးဒီး သ့ၣ်လၣ်ဝါန့ၣ်ဒုး အဝဲဟဲတီၢ်ထီၣ်ဝဲဒၣ်စဲဖဲပှၤသဝီတဖျၢၣ်န့ၣ်အကျါအပူၤန့ၣ်ဒုး တၢ်တဲဝဲဒၣ်ဒီး အဝဲတမၤဖျါလီၤဝဲဒၣ်လၢအမံၤလီၤဘၣ်. တမၤဖျါလီၤဝဲဒၣ်လၢအမံၤဘၣ်လီၤဒီး မၤဖျါဝဲဒၣ်လၢအပျဲၢ်တဂၤအမံၤန့ၣ်သုနီၤ. ပှၤဖဲလီၤဒုးဒီး မ့မ့ၢ်သ့ၣ်လၣ်ဝါတခီဒီး တၢ်အဝဲဒုးကွၢ်ဝဲနီတဂ့ၤယဲၢ်, ပှၤနီၢ်ခဲအီၤခဲ တခဲဘၣ်ဒီးဝံၤလီၤနီၤ. ပှၤနီၢ်တဲအါလီၤ မ့ၢ်မုာ်မ့ၢ်မုာ်ဒီးမုာ် တမုာ်ဘၣ်ဝံၤလီၤ. အဝဲတကနၣ်ဃုာ်ဝဲယဲၢ်ဘၣ်, အဝဲကနၣ်ဃုာ်ဝဲလၢ ပှၤပုၢ်မုၣ်တဂၤလီၤ. သနာ်က့ဖဲန့ၣ်ဆၢကတီၢ်ဒီး အဝဲတသ့ၣ်ညါဝဲဒၣ်လၢပှၤပုၢ်မုၣ်ဒံးဘၣ်နီၤ. ဒီးတၢ်န့ၣ်ဒုး ယံာ်ထီၣ်ယံာ်ထီၣ်လီၤဒီး ကထီၣ်ဘးလၢခံလါသၢလါလီၤဒုးဒီး ပှၤအဝဲသ့ၣ်ညါဝဲဒၣ်လၢ နီၢ်သဒါန့ၣ်ဒုး အဝဲဒီပုၢ်ဝဲၢ်လီၤနီၢ်နီၢ်တဂၤန့ၣ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ်သမူသကိးန့ၣ် တၢ်လဲၤအိၣ်ဖဲန့ၣ်ယံာ်လီၤဒီး အသမူသကိးအိၣ်ယံာ် တဘျီဒီး အဝဲတဲဒၣ်အါတဲဒၣ် နီၢ်သဒါတဂၤဒီး လဲၤဒီပုၢ်ဝဲၢ်ဒီးလၢ တၢ်ပိာ်မုၣ်တဂၤန့ၣ်လီၤတဲ, မ့ၢ်လီၤဃးတၢ်ပိာ်မုၣ်တဂၤန့ၣ်ဒုးသံလံတဝဲ, ဒီးအဝဲဒုးဒိၣ်တၢ်ဂ့ၤဘၣ်ဂ့ၤကဲနီၤ. မ့မ့ၢ်တၢ်ပိာ်မုၣ်တဂၤန့ၣ်ဒုး ဒီးတၢ်ကွၢ်တဘၣ်သးမဲာ်နီတစဲးစဲးလဲၣ်. တကးဒံးဘၣ်န့ၣ် အဝဲစံးထီၣ်စံးလီၤတၢ်န့ၣ်ဒုးဒီး ကွၢ်ဝဲဒၣ်လၢပှၤတၢ်အိၣ်တၢ်ယၢၤယံလီၤနၤဧၢ. ဒီးဖဲလီၤဒုးဒီး အသမူသကိးဖဲသဝီတဖျၢၣ်န့ၣ်ဟီဒုးဒီး အတၢ်တဲဝဲအီၤန့ၣ် အါမၤတဂ့ၤ တၢ်လၢနီၢ်တဂၤန့ၣ်ဒုး အဝဲဒုးပာ်ဒိၣ်သးတံၢ်လီၤ. အဃိန့ၣ်ဒုးဒီး အဝဲသ့ၣ်အိၣ်ဒီးဝီတဖျၢၣ်ဃီလီၤ. ပှၤသနာ်က့န့ၣ်ဒုးဒီး ခီဖျိအဝဲတၢ်တအိၣ်တယၢၤဘၣ်အဃိန့ၣ်ဒုး အဝဲသ့ၣ်တတဲဟးလီၤပှၤဘၣ်နီၤ. သနာ်က့တခီဒုးဒီး မ့မ့ၢ်လၢအပုၢ်မုၣ်နီၢ်သဒါဒုး အဝဲဒုး တဲဟးလီၤပှၤကညီကိးဂၤဒဲးလီၤ. ဒီးအဝဲလူၤရ့လီၤပှၤကညီကိးဂၤဒဲးနီၤ. တကးဒံးဘၣ်န့ၣ်ဒုး အဝဲတၢ်ပာ်ဒိၣ်သးပာ်ထီၣ်ထီသးတအိၣ်ယံၤဘၣ်. ပှၤဖဲလီၤဒုးဒီး ပှၤတဲပျးသ့ၣ်လၣ်ဝါလီၤ သ့ၣ်လၣ်ဝါသနာ်က့ဒီး ဆိကမိၣ်အု တၢ်ဒုးဒီး ဒိပိာ်မုၣ်အီၤဒီးဂ့ၤနီၤ. အတၢ်ပာ်သူၣ်ပာ်သးဒီးဂ့ၤအဃိန့ၣ်ဒုးဒီး အဝဲဒုး အဲၣ်ဝဲကဲပီဝဲကဲလီၤမးနီၤ. ပှၤဖဲလီၤဒုးဒီး အဝဲလဲၤ တၢ်တဟါန့ၣ် အဝဲကွဲထီၣ်ဝဲပှၤကညီလီၤ လဲၤဟးဝဲဒၣ်လၢပှၤဟံၣ်န့ၣ်နၤဧၢ. လဲၤဟးဝဲဒၣ်နီၢ်သဒါအံၤလီၤဒီး အဝဲလဲၤကိးဝဲဒၣ် ဝ့ၢ်ဒ့မုၣ်, ဝ့ၢ်ဒ့မုၣ်. ပှၤဖဲလီၤဒုးဒီး နီၢ်သဒါဒီးကွၢ်လီၤလီၤဒီး အီၤ တၢ်ဒုးကၠီတဂၤအံၤမုၢ်နီၤ. တဘျီဒုးဒီး ဖဲလီၤဒုးဒီး အဝဲကိးဆၢဝဲဒၣ် ဟၢ ဟဲထီၣ်လၢသုကၠီ. တဘျီဒုးဒီး ဖဲလီၤဒုးဒီး မ့မ့ၢ်သ့ၣ်လၣ်ဝါတခီဒုးဒီး အဝဲဒုးလဲၤထီၣ်ဝဲဒၣ်န့ၣ် လဲၤထီၣ်ဝဲလၢပှၤဟံၣ်ပူၤတဘျီဒုး ပှၤ မ့မ့ၢ်နီၢ်သဒါနီတခီဒုး အဝဲဒုး အဝဲဟဲဘၣ်လၢတၢ်မဲာ်ညါဒီး ဟဲထီၣ်ဘၣ်လၢဟံၣ်မဲာ်ညါတဘျီဒီး အဝဲထံၣ်ဝဲဒၣ်သ့ၣ်လၣ်ဝါလဲၤဟးလီၤဒီး အဝဲကွၢ်လီၤဝဲဒၣ်ဘျးဘၣ်အီၤန့ၣ် ကွၢ်လီၤဝဲဘျးလီၤန့ၣ် ယုၢ်လီၤခီၣ်လီၤဒီး အဝဲဟးယံာ်လီၤနၤ. တဘျီဒုးဒီး ဖဲလီၤဒုးဒီး မ့မ့ၢ်နီၢ်သဒါတခီဒီး အဝဲဆိကမိၣ်ဝဲဒၣ်တဘၣ်ယံၤဘၣ်. ဘၣ်မနုၤအဃိလဲၣ် အနီၢ်တဂၤတၢ်ပာ်သူၣ်ပာ်သးဒ်လဲၣ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ်သ့ၣ်လၣ်ဝါန့ၣ် တဲဒၣ် က ကၠီဧၢ တဲဝဲ တလိၣ်ဆိကမိၣ်ဆိကမးသးနီတမံၤမံၤတဂ့ၤ တဲဝဲ, သးနီတဂၤဒီး အတၢ်ပိာ်သးမၤသးဒ်လီၤ တဲဝဲ. ဒီးဖဲလီၤဒုးဒီး မ့မ့ၢ်သ့ၣ်လၢဝါတခီဒီး အတၢ်တဲအီၤယလီၤ, သးတဆိကမိၣ်တၢ်နီတမံၤမံၤဘၣ် ဒ့မုၣ် တဲဝဲ. ဒီးဖဲလီၤဒုးဒီး အဝဲသ့ၣ်တဲအိၣ်သကိးသးန့ၣ်နီၤ. တဲအိၣ်သကိးသးယံာ်ထီၣ်ယံာ်ထီၣ်လီၤဒီး တဘျီဒီး အဝဲအိၣ်ဝဲဖဲသဝီတဖျၢၣ်န့ၣ်ဒီး အဝဲက့ၤဝဲတမုာ်လၢၤဘၣ်နီၤ သ့ၣ်လၢဝါန့ၣ်. က့ၤဝဲတမုာ်လၢၤဘၣ်လီၤဒုးဒီး အဝဲအိၣ်ဝဲဖဲသဝီတဖျၢၣ်န့ၣ် ယံာ်ထီၣ်လီၤဒုးဒီး အဝဲ အတၢ်န့ၣ်ရ့လိာ်က့ၤသးဒီးနီၢ်သဒါဒီးန့ၣ်လံနီၤ. ရ့လိာ်သးနီၢ်သဒါန့ၣ်ဘျီဒုးဒီး အဝဲဒုးလဲၤဟးဝဲဒၣ်နီၢ်သဒါဟံၣ်ထီဘိယလီၤနီၤ. လဲၤဟးနီၢ်သဒါဟံၣ်သနာ်က့န့ၣ်ဒုး မ့မ့ၢ်နီၢ်သဒါအမိၢ်ပၢ်တခီဒီး အဝဲဒုး တကွၢ်ကျိမဲာ်စ့မဲာ်ယဘၣ်နီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲဒုး လၢညါခါန့ၣ် အဝဲမ့ၢ်ပှၤဖှီၣ်လၢခံလီၤဒီး အဝဲက့ၤကဲဒိၣ်အဃိန့ၣ်ဒုးဒီး အဝဲဒုးဒ်သိး တသးပ့ၤနီၣ်တၢ်အိၣ်မူယဘၣ်. အဃိန့ၣ် ပှၤကဲဒိၣ်မ့ၢ်ဂ့ၤ ပှၤဖှီၣ်မ့ၢ်ဂ့ၤန့ၣ်ဒုးဒီး အဝဲအဲၣ်ဝဲကိးဂၤဒဲးလီၤ. ဖဲဖိမုၣ်သ့ၣ်တဖၣ်န့ၣ်ဒုး ကမၤဝဲကအီၣ်ဝဲန့ၣ်ဒုးဒီး အဝဲတူၢ်လိာ်အၢၣ်လီၤဝဲကိးဂၤဒဲးယလီၤနၤဧၢ. ဒီးမ့မ့ၢ်လၢသ့ၣ်လၢဝါတခီဒီး အဝဲဒုးတဘျီဒီး အဝဲတပာ်ဖျါသးလၢအဝဲကဲဒိၣ်ဘၣ်, ပာ်ဖျါသးဒ်သိးပှၤဖှီၣ်ဖိတဂၤယလီၤနၤ. ပှၤမ့မ့ၢ်နီၢ်သဒါနီတခီဒုးဒီး အဝဲဒုးသ့ၣ်ညါဝဲဒၣ်လၢသ့ၣ်လၢဝါဒုး မ့ၢ်ပှၤဖှီၣ်ဖိယာ်ဖိ ပှၤတၢ်ဒိၣ်တၢ်တယၢၤန့ၣ်သုနီၤ. ဒီးအဝဲဒုးကွၢ်တမုာ်ယဘၣ်နၤ. မ့မ့ၢ်လၢနီၢ်သဒါတခီဒီး အဝဲဒုး တဘျီတၢ်ဝဲရ့လိာ်သးလီၤသ့ၣ်လၢဝါန့ၣ်လံ, ရ့လိာ်သးသ့ၣ်လၢဝါန့ၣ်တဘျီဒီး ဖဲလီၤ အတၢ်မ့ၢ်လဲၤမ့ၢ်တိၢ်နီၣ်သးကျဲတဲပူၤတီၤသ့ၣ်မနုၤန့ၣ်ဒုးဒီး အဝဲတဲအိၣ်သကိးတၢ်လီၤသ့ၣ်လၢဝါန့ၣ်လီၤ. တဲအိၣ်သကိးတၢ်နီၤ ရ့လိာ်သးဒ်သမူသကိးယ့ယလီၤနၤဧၢ. ဒီးတၢ်န့ၣ်ဒုး ယံာ်ထီၣ်ယံာ်ထီၣ်လီၤ သ့ၣ်လၢဝါသနာ်က့န့ၣ်ဒုး အဝဲတဲဝဲဒၣ်နီၢ်သဒါလံနၤ. တဲဝဲဒၣ်နီၢ်သဒါလီၤဒီး အဝဲတဲဒၣ် ဒ့မုၣ်တဲဝဲ, ဒ့မုၣ်နီၢ်သဒါဧၢတဲဝဲ, ကၠီဒုးအဲၣ်ဘၣ်နၤလံနီၤ. ဒီးဖဲလီၤဒုးဒီး နီၢ်သဒါသနာ်က့န့ၣ်တခီဒုးဒီး တၢ်အဝဲကွၢ်ဝဲဂ့ၤယမး, ဘၣ်မနုၤအဃိလဲၣ် သ့ၣ်လၢဝါဒုးဒီး အဝဲဒိၣ်တၢ်ဂ့ၤက့ တမ့ၢ်ပှၤလၢအဂ့ၤလီၤအဲၣ်လီၤကွံတဂၤယဘၣ်နၤဧၢ, အဂ့ၤဖဲအကြၢးဘၣ်ယလီၤ. သနာ်က့န့ၣ်တခီဒုးဒီး သ့ၣ်လၢဝါတခီဒီး အဝဲမ့ၢ်ပှၤလၢအသးဂ့ၤနီၤ. ဒီးဖဲလီၤဒုးဒီး နီၢ်သဒါတခီဒီး အဝဲပိာ်ဘၣ်လီၤဝဲ ဒ်သိးရ့ဘၣ်လီၤဝဲလီၤဒုးဒီး အဝဲသ့ၣ်ညါဝဲဒၣ်သ့ၣ်လၢဝါ မ့ၢ်ပှၤသူၣ်ဂ့ၤသးဝါအဃိန့ၣ် အဝဲ ဒ်သိးသးယီၤစ့ၢ်အိၣ်ဘၣ်ဝဲက့ၤ အဲၣ်ဘၣ်ဝဲက့ၤ သနာ်က့တခီဒီး တၢ်အဝဲပိာ်မုၣ်တဲဖျါဝဲတဘိယဘၣ်. ဒီးမ့မ့ၢ်သ့ၣ်လၢဝါတခီဒုးဒီး အဝဲဒုးတဲဖျါဝဲဒၣ်နီၢ်သဒါန့ၣ်သုနီၤ, တဲဖျါနီၢ်သဒါလီၤ နီၢ်သဒါသနာ်က့ တယံာ်တမီၢ်လီၤဒုး နီၢ်သဒါတဲဝဲအီၤန့ၣ်နီၤ, သးကဟ့ၣ်နၤတၢ်စံးဆၢနီၤ. ဒီးဖဲလီၤဒုး ပှၤသ့ၣ်လၢဝါဒုးသူၣ်ခုသးခုယလီၤနၤ. တုၤမ့ၢ်သ့ၣ်လၢဝါသူၣ်ခုသးခုလီၤ သ့ၣ်လၢဝါန့ၣ်က့ၤလီၤဝဲဒၣ်လၢအမိၢ်အပၢ်အိၣ်န့ၣ်, က့ၤလီၤဝဲဒၣ်လၢအမိၢ်အပၢ်အိၣ်ဘျီဒီး ဖဲလီၤဒုးဒီး အမိၢ်အပၢ်သနာ်က့န့ၣ်တခီဒုးဒီး ထံၣ်ဝဲဒၣ်လၢအဖိဒီး တၢ်ဟဲထီၣ်အိၣ်ဖဲန့ၣ် တဘျီတဘျီန့ၣ် အတၢ်န့ၣ်တ့တၢ်လၢ 5 လါ 6 လါညါ တၢ်တဲဒၣ်ပိၢ်န့ၣ်ဒုး. ဒီးဖဲလီၤဒုးဒီး တုၤမ့ၢ်လၢအမိၢ်အပၢ်ထံၣ်ထီၣ်ဝဲဒၣ်အဖိခွါဟဲက့ၤလီၤဒုးဒီး အဝဲသူၣ်ခုသးခု အဝဲတဲဒၣ်ဖိဒါတဲဝဲ, ဒီးနလဲၤထီၣ်အိၣ်ပသ့ပှၤသဝီတဖျၢၣ်န့ၣ်ဒီး မုာ်ဘၣ်နၤဒိၣ်မးလီၤဧါ. လၢညါခါဒီး မ့မ့ၢ်နလဲၤထီၣ်ဒီး နတဲလၢသဝီသ့ၣ်ဝဲဒၣ်န့ၣ် နလဲၤတမုာ်ဘၣ်နီၤ. ဒီးဖဲလီၤဒုးဒီး ခါအံၤဘျီနလဲၤတထံၣ်ဒီး မုာ်ဘၣ်နၤတထံၣ် နတနီၤဟဲက့ၤဟးလၢမိၢ်လဲၣ်နီၤ. ဒီးဖဲလီၤဒုးဒီး အဝဲတဲတဲအလီၤအဖိခွါလီၤဒီး အဖိခွါသနာ်က့အတၢ်တဲအီၤယလံနၤဧၢ, အတၢ်တဲအီၤမိၢ် သးကတဲနၤနီၤ, ဘၣ်မနုၤအဃိလဲၣ်န့ၣ် သဝီလၢသးလဲၤထီၣ်အိၣ်တဖျၢၣ်ဒုးဒီး သးတိဝဲဒၣ်လီၤမုၣ်ကနီၤဖိတဂၤယလီၤမိၢ်ဧၢ. ဒီးမုၣ်ကနီၤဖိတဂၤန့ၣ်ဒုးဒီး အဝဲဒုးမ့ၢ်ပှၤလၢအသူၣ်ဂ့ၤသးဝါလီၤ, မ့ၢ်ပှၤလၢအဒိသူၣ်ဒိသးသ့ယလီၤ. ဒီးတကးဒံးဘၣ်န့ၣ်ဒုးဒီး အဝဲမ့ၢ်ထံၣ်ပှၤဖှီၣ်ဖိယာ်ဖိန့ၣ်ဒုးဒီး အဝဲဒုး မ့ၢ်ပှၤလၢဒ်သိးအသးကညီၤတၢ်သ့မးနီၤ. အဃိန့ၣ်ဒုးဒီး သးဝဲဒၣ်သးထံၣ်အီၤတဘျီခီန့ၣ် သးစဲးအီၤသးကွၢ်အီၤဂ့ၤလီၤ. ဒီးသးဃ့ကဲအီၤယလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢအမိၢ်ပၢ်တခီဒီး အဝဲတဲဒၣ်အဖိခွါန့ၣ် တဲဒၣ်အါတဲဒၣ် ဖိခွါဧၢတဲဝဲ, ဒီးနတသ့ၣ်ညါပှၤဂ့ၢ်ပှၤကျိၤလီၤတံၢ်လီၤဆဲးဒံးဘၣ် နကဟံးနကပီၤဒုးတညီဒံးယဘၣ်. ဒီးဖဲလီၤဒုးဒီး အဝဲတဲဝဲဒၣ်အမိၢ်ယလီၤနၤဧၢ, တဲဒၣ်အမိၢ်ဧၢတဲဝဲ, ဒီးအဝဲဒုး မ့ၢ်တသ့ၣ်ညါဂ့ၢ်လီၤတံၢ်လီၤဆဲးဘၣ်သနာ်က့န့ၣ်ဒုးဒီး အါတက့ၢ်လၢဒိဝဲသဝီဝဲဖဲဖဲန့ၣ် ဒုးအတၢ်တဲလၢအဝဲမ့ၢ်ပှၤသူၣ်ဂ့ၤသးဝါ မ့ၢ်ပှၤလၢအဒိသူၣ်ဒိသးတၢ်သ့လီၤမးနီၤ. ဒီးဖဲလီၤဒုးဒီး အမိၢ်အပၢ်တခီဒီး အတၢ်တဲဝဲအီၤန့ၣ်နီၤ, အတၢ်တဲအီၤ ကွၢ်လၢနၤယါဖိခွါ, ဘၣ်မနုၤအဃိလဲၣ် နဲနအိၣ်ဒီပုၢ်ဝဲၢ်တဂၤလီၤ. ဒီးဖဲနကမၤဖဲနကအီၣ်ဒုးဒီး ပကလူၤပိာ်ထွဲနခံဂၤနီၤ. ပှၤဖဲလီၤဒုးဒီး အမိၢ်န့ၣ်ဒုး ဒ်သိးတဲအပိာ်န့ၣ်ဒီး အဝဲဘၣ်သးန့ၢ်ဝဲဒၣ်အဖိခွါယလီၤနၤဧၢ. ဘၣ်သးန့ၢ်ဝဲဒၣ်အဖိခွါအဃိလီၤဒုးဒီး အဖိခွါသနာ်က့န့ၣ်ခီဒုးဒီး အဝဲသူၣ်ခုသးခုယလီၤနၤ. ဒီးတၢ်န့ၣ်ဒုးအိၣ်ဒီးထီၣ်ဒီးဝဲဒၣ်ယံာ်ထီၣ်ယံာ်ထီၣ်တဘျီဒီး ပှၤအဝဲက့ၤအိၣ်ဂ့ၤဝဲဒၣ်လၢအသဝီတမုာ်ယံၤဘၣ်, ဟဲက့ၤထီၣ်ဒီးဝဲဒၣ်လၢ အတၢ်ပိာ်မုၣ်သဝီန့ၣ်က့လံနီၤ. ဟဲက့ၤဝဲဒၣ်ပှၤဒီပုၢ်ဝဲၢ်မုၣ်ခံဂၤသဝီလီၤဒီး ဖဲလီၤဒုးဒီး အဝဲဟဲက့ၤတဘျီဃီန့ၣ်ဒုး တအိၣ်ဘှံးအိၣ်သါလၢ အဝဲလဲၤပှ့ၤအိၣ်ဝဲဒၣ်ဟံၣ်တဖျၢၣ်န့ၣ်အပူၤဘၣ်. တဘျီဒုးဒီး အဝဲလဲၤဃီၤဘၣ်အီၤလၢနီၢ်သဒါဟံၣ်န့ၣ်, လဲၤနီၢ်သဒါဟံၣ်လီၤဒီး အဝဲလဲၤကိးဝဲဒ့မုၣ်ဒါ, ဝဲဒ့မုၣ်ဒါ, ဒ့မုၣ်ဒါတခီဒီး အဝဲထံၣ်ဝဲဒၣ်လၢ အကၠီတဂၤန့ၣ် ဟဲက့ၤလီၤဒုးဒီး ပှၤသူၣ်ခုသးခုယံာ်လီၤနီၤ. တဘျီဒုးဒီး အဝဲတဲကၠီ တဲဝဲ ဟဲထီၣ်ဟဲထီၣ်လံ တဲဝဲ နဟဲက့ၤတုၤဆံးယံာ်လဲၣ်နီၤ. ဒီးဖဲလီၤဒုးဒီး သ့ၣ်လၣ်ဝါတခီဒီး အဝဲတဲဆၢဝဲဒၣ်နီၢ်သဒါန့ၣ် အါ တဲဒၣ်ဒ့မုၣ်ဒါဧၢ တဲသးဟဲက့ၤဒုး တုၤခဲခါဒီးသးတအိၣ်ဘှံးသးဘၣ်, သးဘၣ်သးထံၣ်နၤအဃိန့ၣ်ဒုးဒီး သးဟဲတဘျီဃီနဟံၣ်ယံာ်လီၤနီၤ. ပှၤဖဲလီၤဒုးဒီး အတၢ်န့ၣ်ဒုး နီၢ်သဒါတခီဒုး ဒ်သိးတၢ်ပိာ်မုၣ်ဒီး အဝဲမဲာ်ဆှးတကဲးကဲးယံာ်. ဒီးဖဲလီၤဒုးဒီး မ့မ့ၢ်လၢသ့ၣ်လၣ်ဝါတခီဒီး အဝဲဒုးတနီၣ်မဲာ်ဆံၣ်မဲာ်ဆှးဘၣ်, တၢ်ဝဲကွၢ်ဂ့ၤဒီးတဲဝဲဒၣ်လၢကွၢ်ဂ့ၤန့ၣ်နီၤ. ဒီးအတၢ်န့ၣ်ဒုး ယံာ်ထီၣ်ယံာ်လီၤဒုးဒီး အဝဲသ့ကွၢ်ထီၣ်ဝဲနီၢ်သဒါလံနၤဧၢ, တဲဒၣ်ဒ့မုၣ်ဒါ တဲဝဲ ဒီးနညါခါ ယတဲနၤတခါန့ၣ်ဒုး နမၤသးဒ်လဲၣ်နီၤ, နအဲၣ်သးဒၣ်ကဲအီၤနီၤ. ဒီးဖဲလီၤနီၢ်သဒါတခီဒီး အဝဲကွၢ်ဟီလီၤဒုးဒီး အဝဲတဲဝဲဒၣ်သ့ၣ်လၣ်ဝါန့ၣ်နီၤ, ဘၣ်မနုၤအဃိလဲၣ် အဝဲနာ်ဝဲဒၣ်သ့ၣ်လၣ်ဝါယံာ်လံ. သ့ၣ်လၣ်ဝါန့ၣ် မ့ၢ်ပှၤလၢအယိာ်အတီအဃိန့ၣ်ဒုး တဘျီဒုးဒီး အဝဲတဲဝဲဒၣ်န့ၣ်နီၤ, တဲဒၣ်ကၠီဧၢ တဲဝဲ, ဒီးသးအဲၣ်နၤကဲလီၤမး တဲဝဲ. ဒီးပှၤဖဲလီၤဒုးဒီး သ့ၣ်လၣ်ဝါတခီဒုးဒီး သူၣ်ခုသးခုန့ၣ်, သ့ၣ်လၣ်ဝါသူၣ်ခုသးခုတဘျီဒီး အဝဲတဲဝဲဒၣ်နီၢ်သဒါန့ၣ် တဲဒၣ်ဒ့မုၣ်ဒါဧၢ တဲဝဲ, မ့ၢ်ယဲန့ၣ်တခီဒုးဒီး နအဲၣ်သးမ့ၢ်ကဲဒုး တယံာ်တမီၢ်ဒုးဒီး သးကက့ၤတဲပၠးန့ၢ်သးမိၢ်သးပၢ်တဘျီဒုးဒီး ပကဒိးတ့ဒိးဖျီပသးယါနီၤ. ဒီးအတၢ်န့ၣ်ဒုး တုၤမ့ၢ်လၢအဝဲတဲနီၢ်သဒါဝံၤတဘျီဒီး နီၢ်သဒါတခီဒီး အဝဲတဲဝဲန့ၣ် အတဲဒၣ်အိၣ်ခိးယါကၠီတဲဝဲ, ဘၣ်မနုၤအဃိလဲၣ် တၢ်ဆၢကတီၢ်အိၣ်ဒံးဒီဒူၣ်ညါ, ဒီးအိၣ်ခိးကယီကယီ, တုၤမ့ၢ်တၢ်ဆၢကတီၢ်မ့ၢ်ဘၣ်လီၤဒုးမး ပကဖျီသးယါနီၤ. ပှၤဖဲလီၤဒုးဒီးခံဂၤန့ၣ်ဒုး ဒီးတၢ်အဲၣ်တီအဃိန့ၣ်ဒုး အဲၣ်လိာ်သးလံ. တုၤမ့ၢ်လၢအဲၣ်လိာ်သးဘျီဒုးဒီး အတၢ်န့ၣ်ဒုး ကထီၣ်ဘးဒီးလၢခံလါသၢလါတခွ့ၣ်တခွီၣ်န့ၣ်နၤဧၢ. ဖဲလီၤဒုးဒီး သ့ၣ်လၣ်ဝါန့ၣ်ဒုးဒီး အဝဲလဲၤဝဲဒၣ်လၢနီၢ်သဒါဟံၣ်လီၤဒီး အဝဲလဲၤတဲဝဲဒၣ်, ဒ့မုၣ်နီၢ်သဒါဧၢ တဲဝဲ အံၤဒုးဒီး ပခံဂၤဒီးပကဲအီၤတၢ်အဲၣ်တီလံ. အဃိန့ၣ်ဒုးဒီး သးကက့ၤလီၤလၢသးသဝီတဘျီ, သးက့ၤလီၤလၢသးသဝီလီၤဒုးဒီး သးကက့ၤတဲပၠးန့ၢ်သးမိၢ်သးပၢ်နီၤ. ဒီးတကးဒံးဘၣ်န့ၣ်ဒုး သးမိၢ်သးပၢ်သနာ်က့ဒီး ကဟဲထီၣ်လၢနအိၣ်ဒီး ကဟဲထီၣ်ထံၣ်လိာ်သးလီၤနၤယါနီၤ, ကဟဲထီၣ်ထံၣ်လိာ်သးနမိၢ်နပၢ်ယါနီၤ. ဒီးဖဲလီၤဒုးဒီး နီၢ်သဒါတခီဒုးဒီး အဝဲတဲဝဲန့ၣ် အၢ တဲဒၣ်ကၠီဧၢ တဲကွၢ်လၢနၤယါနီၤ. ဒီးဖဲလီၤဒုးဒီး အိၣ်ဒီးဝဲခံသီသၢသီလီၤဒုးဒီး အတၢ်န့ၣ်သ့ၣ်လၣ်ဝါန့ၣ်ဒုး က့ၤလီၤဒီးဝဲဒၣ်လၢအသဝီန့ၣ်နၤဧၢ, က့ၤလီၤဒီးဝဲဒၣ်လၢအသဝီလီၤဒုး က့ၤတုၤဒီးတဘျီဒီး အဝဲတဲဝဲဒၣ်အမိၢ်န့ၣ်, ပှၤမ့ၢ်က့ၤလီၤတဘျီဘျီန့ၣ်ဒုး အဘူးတံၢ်ဆွေမျိုးလၢ်န့ၣ်ဒုး အတၢ်လဲၤဝဲအဝၤဆွါယံလီၤနၤ, အတၢ်လဲၤသံကွၢ်တၢ်ဂ့ၢ်တၢ်ကျိၤမ့ၢ်လဲၣ်န့ၣ် တၢ်အဲၣ်တီအိၣ်လံဧါမ့ၢ်လဲၣ်, အိၣ်လၢလၢန့ၣ် အိၣ်ဝဲမုာ်ယါနီၤ. ပှၤအဲၣ်အီၤဝဲဒၣ်, ပှၤအဲၣ်အီၤအဃိန့ၣ်ဒုးဒီး ဖဲလီၤဒုးဒီး မ့ၢ်က့ၤလီၤတဘျီဘျီဒုးဒီး ပှၤလဲၤဝဲအီၤဒုး ဝၤဆွါယံလီၤနၤ. ဒီးဖဲလီၤဒုး အဝဲက့ၤလီၤဝဲဒၣ်တၢ်တဘျီန့ၣ်ဒုးဒီး အဆွေမျိုးဘူးတံၢ်သ့ၣ်တဖၣ်န့ၣ် လဲၤဟးလၢအအိၣ်လီၤဒီး အဝဲဒုးဖဲန့ၣ်ဆၢကတီၢ်န့ၣ်သုနီၤ, အဝဲတဲဝဲဒၣ်အမိၢ်ပၢ်န့ၣ် တဲဒၣ်အမိၢ်ပၢ်ဧၢ တဲဝဲ, အံၤဒုးဒီး သးတၢ်ပိာ်မုၣ်ဒုးအိၣ်လံနီၤ, သးတၢ်အဲၣ်တီမုၣ်ဒုးအိၣ်လံ လၢတဘျီခါန့ၣ် သးဟဲက့ၤတဲပၠးန့ၢ်နၤ သးဟဲက့ၤကိးကးပၠးန့ၢ်နၤတဂၤန့ၣ်သုနီၤ. ခဲခါဒုးဒီး အတၢ်အဲၣ်သးလံ, ဒီးသနာ်က့န့ၣ်ဒုးဒီး သးလိၣ်ဘၣ်ဒၣ်လၢ မိၢ်ဒီးပၢ်ဒီးကလဲၤထံၣ်လိာ်သးလီၤအမိၢ်အပၢ်ယါနီၤ. ဒီးတုၤမ့ၢ်လၢထံၣ်လိာ်သးမ့ၢ်ဝံၤတဘျီဒီး ဆၢကတီၢ်မ့ၢ်ဘၣ်လၢ မုၢ်နံၤဒိၣ်မုၢ်နံၤထီၣ်မုၢ်နံၤဂ့ၤမ့ၢ်အိၣ်တနံၤဘျီဒုးဒီး ပကဖျီက့ၤပသးယါနီၤ. အဝဲတဲပၠးန့ၢ်ဝဲဒၣ်အမိၢ်ပၢ်န့ၣ်နီၤ. ဒီးအမိၢ်ပၢ်သနာ်က့တခီဒုးဒီး အဝဲဒုးတတဲအါတဲစှၤယဘၣ်. မ့မ့ၢ်လၢအဘူးတံၢ်ဆွေမျိုးတဖၣ်န့ၣ်ဒုး အဝဲတဲဝဲန့ၣ် ဝ့ၢ်သ့ၣ်လၣ်ဝါနီၢ်ကီၢ်လီၤ, နကဟံးမါနီၢ်ကီၢ်ကၢ်လီၤ. ပှၤဖဲလီၤဒုးဒီး အဝဲတဲဝဲဒၣ်န့ၣ် သ့ၣ်လၣ်ဝါန့ၣ် အတဲဒၣ် ပဟံးဝဲဒီးဖိသၣ်မုၣ်ဒိၣ်တၢ်ဂ့ၤတံၢ်ဒီးနီၤ. ဖဲလီၤဒုးဒီး မ့မ့ၢ်အတခွါမုၣ်တကျါန့ၣ်ဒုး အဝဲတဲဝဲသ့ၣ်လၣ်ဝါန့ၣ် အတဲဒၣ်သ့ၣ်လၣ်ဝါဧၢ တဲဝဲ ဒီးနမ့ၢ်ဟံးနမါတခီဒုးဒီး ဟဲက့ၤကွဲအီၤယဲယါနီၤ. ဒီးတချုးနဟံးဘၣ်ဒီး ဟဲက့ၤကွဲနဖိသၣ်မုၣ်ယါ, ဘၣ်သးထံၣ်နဖိသၣ်မုၣ်ယဲနီၤ. ပှၤဖဲလီၤဒုးဒီး အတခွါမုၣ်ဘူးတံၢ်သ့ၣ်တဖၣ်န့ၣ် ဒ်သိးအတၢ်တဲကလိာ်တဲကလံၤအီၤန့ၣ်နၤဧၢ. ဒီးတကးဒံးဘၣ်န့ၣ်ဒုး သ့ၣ်လၣ်ဝါတဂၤအံၤဒုးဒီး အဝဲဒုးအဘူးတံၢ်ဆွေမျိုးမိၢ်ပၢ်သ့ၣ်တဖၣ်န့ၣ်ဒုး တမ့ၢ်ပှၤလၢအပာ်ဒိၣ်သူၣ်ပာ်ဒိၣ်သးယဲဘၣ်, အတၢ်အိၣ်တၢ်ယၢၤတလါယဲလီၤနီၤ. အိၣ်ဒီးအခ့အပှၤအပျဲၢ်အဘီၣ်ယဲလီၤ. သနာ်က့န့ၣ်တခီဒုးဒီး အဝဲပာ်ဒိၣ်သးတအိၣ်ယဲဘၣ်နီၤ. အဝဲဒုး အဖိခွါဃုန့ၣ် အဒဲမ့မ့ၢ်ပှၤဖှီၣ် မ့ၢ်ပှၤယာ် မ့ၢ်ပှၤတၢ်ဒိတၢ်တယၢၤန့ၣ်ဒုးဒီး အဝဲဘၣ်သူၣ်ဘၣ်သးဝဲကိးဂၤဒဲးယဲလီၤနၤ. သနာ်က့ခီဒုးဒီး အဖိခွါဘၣ်သးန့ၢ်ဝဲအီၤဒီး တၢ်ပိာ်မုၣ်တဂၤအံၤဟီဒုးဒီး တမ့ၢ်ပှၤလၢအကဲဒိၣ်လဲၣ်ကိၢ်ယံၤဘၣ်, ဒီးတကးဒံးဘၣ်န့ၣ် တမ့ၢ်ပှၤလၢအဖှီၣ်သံဘၣ်နီၤ. အဃိန့ၣ်ဒုးဒီး ဖဲလီၤဒုးဒီး တၢ်တဲဝဲဒၣ်သ့ၣ်လၣ်ဝါအမိၢ်ပၢ်န့ၣ်ဒုးဒီး အဝဲဘၣ်သးဝဲယဲလီၤနၤ. ဒီးတၢ်န့ၣ်ဒုးကအိၣ်ဒီးဝဲဒၣ်ဖဲန့ၣ်ဒုး ကထီၣ်ဘးဒီးတလါယဲလီၤ က့ၤအိၣ်လီၤအမိၢ်ပၢ်န့ၣ်. က့ၤအိၣ်လီၤအမိၢ်ပၢ်ထီၣ်ဘးတလါဘျီဒုး ဖဲလီၤဒုးဒီး အမိၢ်အပၢ်သနာ်က့ဒ်အဖိခွါဟဲကွဲအီၤအသိးန့ၣ်ဒုးဒီး အဝဲဟဲဝဲယဲလီၤနၤ. ဝဲမ့မ့ၢ်လၢအမိၢ်ပၢ်တခီ တၢ်မ့ၢ်ပှၤတၢ်အိၣ်တၢ်ယၢၤဒီး ပှၤတၢ်အိၣ်တၢ်ယၢၤအဃိန့ၣ်ဒုးဒီး အဝဲဟဲဒ်သိးပှၤတၢ်အိၣ်တၢ်ယၢၤန့ၣ်သုနီၤ. ဟဲကူဟဲသီးဂ့ၤဂ့ၤဝါဝါလၢ ဒ်သိးထၢၣ်ပဲကပၤန့ၣ်သုနီၤ. အမိၢ်ဒုးဟဲစဲးသးဒ်သိး ဟဲဝံထၢၣ်ပဲကပၤတဖျၢၣ်နၤ. ထၢၣ်ပဲကပၤဒီးပှ့ၤဒိၣ်ယဲနီၤ. ဒီးဖဲလီၤဒုးဒီး အဝဲဟဲလီၤဟဲဘၣ်လၢ ကါန့ၣ်သုနီၤ. ဟဲလၢကါလီၤဒုး ပှၤဟဲတုၤဖဲသဝီတဖျၢၣ်န့ၣ် ဟဲတုၤနီၢ်သဒါသဝီတဘျီဒုး ဖဲလီၤဒုးဒီး အဝဲသ့ၣ်အိၣ်ဘှံးအိၣ်သါဖဲအဖိခွါပှ့ၤအိၣ်ဟံၣ်န့ၣ်သုနီၤ. ဖဲစဲးန့ၣ် ပှ့ၤအိၣ်ဝဲဒၣ်ဟံၣ်စဲးလီၤဒုး အဝဲဟဲအိၣ်ဘှံးဝဲဒၣ် တုၤမ့ၢ်ဒီးလၢမုၢ်ဂီၤခီတဘျီဒုး အဝဲလဲၤဝဲဒၣ်လၢနီၢ်သဒါဟံၣ်န့ၣ် လဲၤဝဲဒၣ်နီၢ်သဒါဟံၣ်လီၤဒုး ပှၤဖဲလီၤဒုးဒီး နီၢ်သဒါအနီၢ်န့ၣ်ဒုးဒီး နီၢ်နီၢ်တဂၤန့ၣ်ဒုး အဝဲထံၣ်ဝဲဒၣ်သ့ၣ်လၣ်ဝါန့ၣ် ဟဲဝဲဒၣ်လီၤအမိၢ်အပၢ်လီၤ ဟဲဝဲဒၣ်ဒ်သိးပှၤတၢ်အိၣ်တၢ်ယၢၤန့ၣ်သုနီၤ. အဝဲဟဲဆဲးထီၣ်သးန့ၣ် ပှၤတဘျီဒုးဒီး အဝဲကွၢ်ဝဲအဂ့ၤလံနီၤ. ကွၢ်ဝဲအဂ့ၤတဘျီဃီလီၤဒုးဒီး အဲၣ်ဘၣ်ဝဲယဲလီၤနၤ. ဘၣ်မနုၤအဃိလဲၣ် တၢ်တဲဝဲဒၣ်နီၢ်နီၢ်တဂၤဟီဒုး အဝဲမ့ၢ်ပှၤလၢကွၢ်ကျိမဲာ်စ့မဲာ် ကွၢ်ပှၤတၢ်ထူးတၢ်တီၤန့ၣ်သုနီၤ. ပှၤတၢ်မ့ၢ်အိၣ်မ့ၢ်ယၢၤဒုး အဝဲအဲၣ်ဘၣ်ဝဲတဘျီဃီယဲလီၤနၤဧၢ. ဒီးမ့မ့ၢ်လၢနီၢ်သဒါတခီဒီး အဝဲထံၣ်ဝဲဒၣ်သ့ၣ်လၣ်ဝါဒီးအမိၢ်ပၢ်ဟဲလီၤဒုးဒီး အဝဲဒုးတူၢ်လိာ်ဝဲဒၣ်န့ၣ် တဲဒၣ် မုၢ်ဂၤသ့ၣ်ဖါတံၢ်သ့ၣ် ဟဲဟဲဟဲထီၣ်လၢဟံၣ်ပူၤန့ၣ် ကၠီတဲဝဲ ဟဲဟဲထီၣ်လၢအံၤတဲဝဲ. ပှၤဖဲလီၤဒုးကိးတၢ်ဒီးမုာ်ယဲနီၤ. ဘၣ်မနုၤအဃိလဲၣ် အဝဲဒၣ်လၢညါလံၤန့ၣ် အဝဲရ့ဒၣ်မုာ်လီၤမးနီၢ်သဒါန့ၣ်ဒုး. ဒီးဖဲလီၤဒုးဒီး အဝဲလဲၤထီၣ်ဝဲန့ၣ် လဲၤထီၣ်လီၤဒုးဒီး ဖဲလီၤဒုးဒီး အဝဲဒါလီၤန့ၢ်ဝဲဒၣ် ပှၤချီၣ်သ့ၣ်န့ၣ် ဒါလီၤန့ၢ်ဝဲဒၣ်သ့ၣ်လၣ်ဝါသ့ၣ်အမိၢ်အပၢ်သ့ၣ်အချီၣ်န့ၣ်သုနီၤ. ဆ့ၣ်နီၤအိၣ်ဘှံးအိၣ်သါအဂီၢ်န့ၣ်နၤဧၢ. တဘျီဒီး အဘိလီၤန့ၢ်ဝဲဒၣ်ထံချီသ့ၣ်မနုၤထံချီဆၢန့ၣ် ပာ်လီၤန့ၢ်ဝဲဒၣ်ဃဲနီၤ. ပာ်လီၤဝဲဒၣ်ဃဲလီၤဒုးဒီး ဖဲလီၤ အဝဲက့ၤကိးဝဲဒၣ်အမိၢ်ပၢ်ယဲ က့ၤကိးမိၢ်ပၢ်လီၤဒီး အမိၢ်ပၢ်အိၣ်ဟံၣ်ကိးဘှဲ. တဘျီဒီး အဝဲတဲဒၣ်မိၢ်ပၢ်ဧၢတဲဝဲ လၢလၢန့ၣ် ကၠီသ့ၣ်လၣ်ဝါအမိၢ်အပၢ်ဟဲဟးလၢနအိၣ်တဲဝဲ အဃိန့ၣ်ဒုးဒီး လဲၤထီၣ်ထံၣ်အီၤထံနီၤ. တဘျီဒုးဒီး ဖဲလီၤအမိၢ်အပၢ်သနာ်က့န့ၣ်ဒုးဒီး အဝဲလဲၤထီၣ်ဝဲဒၣ်က့လီၤနၤ. လဲၤထီၣ်ဘျီဒုးဒီး အဝဲကွၢ်ဒၣ် ပှၤဒိၣ်ဒုးမ့ၢ်ပှၤတၢ်အိၣ်တၢ်ယၢၤလီၤမး. သနာ်က့တခီဒုးဒီး အဝဲတတဲအါတဲစှၤက့ဘၣ်. တဘျီဒီး အဝဲဆ့ၣ်နီၤဝဲဒၣ်န့ၣ်နီၤ ဒီမါဝၤခံဂၤနီၢ်သဒါအမိၢ်ပၢ်န့ၣ် ဆ့ၣ်နီၤဝဲလီၤဒုးဒီး အဝဲတဲအိၣ်သကိးလီၤဝဲသးသ့ၣ်လၣ်ဝါအမိၢ်ပၢ်န့ၣ်နီၤ. ဒီးတဲအိၣ်သကိးသးသ့ၣ်လၣ်ဝါအမိၢ်ပၢ်လီၤဒုး ဖဲလီၤဒုးဒီး အဖိမုၣ်ဝဲၢ်ကိးဖိမုၣ်ဒိၣ်န့ၣ်ဒုးဒီး အဝဲဟဲဃီၤဝဲယ့ၢ်လီၤနၤဧၢ. ဟဲဃီၤဝဲလီၤဒုးဒီး ဖဲလီၤဒုးဒီး အဝဲဒုးကွၢ်ဂ့ၤဝဲဒၣ်သ့ၣ်လၣ်ဝါတဘျီဃီယ့ၢ်လီၤ. ဒီးသ့ၣ်လၣ်ဝါတခီတၢ်ပာ်တၢ်အဲၣ်တီလီၤပုၢ်မုၣ်ဒုးနၤ, ပာ်တၢ်အဲၣ်တီလီၤပုၢ်မုၣ်အဃိန့ၣ်ဒုးဒီး အဝဲဒုးသ့ၣ်ညါဝဲ, သ့ၣ်ညါဝဲသနာ်က့န့ၣ်တခီဒုးဒီး အဝဲဒုးခီဖျိလၢအဝဲထံၣ်ဒီးပှၤတၢ်ထူးတၢ်တီၤမဲာ်သၣ်လီၤဒုးဒီး အဝဲကွၢ်ဝဲညီဂ့ၤတဘျီဃီလီၤ. ဒီးဖဲလီၤဒုးဒီး တုၤမ့ၢ်လၢ နီၢ်သဒါအမိၢ်အပၢ်ဒီးသ့ၣ်လၣ်ဝါအမိၢ်အပၢ်န့ၣ်ဒုး တဲအိၣ်သကိးသးလၢ ဒ်သိးမုၢ်နံၤမ့ၢ်ဂ့ၤန့ၣ်သုနီၤ, ဒီးကဖျီဝဲဒၣ်အဖိမုၣ်ဖိခွါန့ၣ်နၤဧၢ. ပှၤဖဲလီၤဒုးဒီး အဖိမုၣ်ဒိၣ်နီၢ်နီၢ်တခီဒီး အဝဲတဲဝဲဒၣ်အမိၢ်ပၢ်န့ၣ် တဲဒၣ်အမိၢ်ပၢ်ဧၢတဲဝဲ, ဒီးမၤယါန့ၣ်သ့ဝဲလဲၣ်တဲဝဲ, ဘၣ်မနုၤအဃိလဲၣ် ဒ့မုၣ်ဒါမ့ၢ်ပှၤလၢအညါဘီၣ်ဒံးလီၤတဲ, မ့ၢ်ပှၤလၢအသးစၢ်ဒံးလီၤ. အဃိန့ၣ်ဒုး သုကဖျီဆိဆိလွဲၢ်လွဲၢ်ဆိကမိၣ်မ့ၢ်ထံနီၤ. ဒီးဖဲလီၤဒုးဒီး မ့မ့ၢ်အဒ့မုၣ်သဒါတခီဒီးဖုးဘၣ်သးယ့ၢ်လီၤနၤ, ဆိကမိၣ်ဝဲဒၣ်အုၣ် အနီၢ်တဂၤဒီး အမၤတၢ်ကိးမံၤကိးက့န့ၣ်ဒုး အတၢ်တကြီဒံးနီတခါခါဒီး တုၤမ့ၢ်လၢခဲခါလီၤဒုးဒီး အမိၢ်ပၢ်ခံခီယၢ်ခီထံၣ်ဒီးသးတဲအိၣ်သကိးလၢကဖျီဝဲဒၣ်အီၤအဃိန့ၣ်ဒုး အနီၢ်တဂၤကြီယဲလီၤဒုး အဝဲဆိကမိၣ်ဝဲဒၣ်တဘၣ်ယံၤဘၣ်နၤဧၢ. ဒီးဖဲလီၤဒုးဒီး တုၤမ့ၢ်လၢအဝဲတဲအီၤယါလီၤဒုးဒီး မ့မ့ၢ်လၢ နီၢ်သဒါအမိၢ်တခီဒီး အဝဲတဲဝဲဒၣ် သ့ၣ်လၣ်ဝါအမိၢ်န့ၣ် တဲဒၣ်အၢ တဲဒၣ် ဒိၣ်မုၢ်ဘှၢ်သ့ၣ်ဧၢ ဒိၣ်ဖုဘှၢ်သ့ၣ်ဧၢ တဲဝဲ ဒီးခိးကွၢ်ယါနီၤ, ဘၣ်မနုၤအဃိလဲၣ် ပဖိဒုးသးစၢ်ဒံးလီၤအဃိန့ၣ်ဒုး ပခိးဒီးလၢပဖိသးပှၢ်ထီၣ်ဒီးတစဲးယါနီၤ. တကးဒံးဘၣ်န့ၣ်ဒုးဒီး ကွၢ်လၢတၢ်ဆၢကတီၢ်မ့ၢ်ဂ့ၤလီၤဒုးဒီး ပမ့ၢ်ဘၣ်ဖျီပဖိမုၣ်ဖိခွါဒီး ပကဖျီယါ. ဒီးဖဲလီၤဒုးဒီး အဝဲသ့ၣ်ဒုး တဲမုၢ်လီၤက့ၤသးဝဲဒ်န့ၣ်ဒီးသုနီၤ. ဒီးဖဲလီၤဒုးဒီးအတၢ်န့ၣ်ဒုး မ့မ့ၢ်လၢနီၢ်နီၢ်တခီဒီး အဝဲဒုးသူၣ်တမုာ်သးတမုာ်ဘၣ်နၤဧၢ. ဘၣ်မနုၤအဃိလဲၣ် အဝဲကွၢ်သ့ၣ်လၣ်ဝါဂ့ၤလၢအဃိန့ၣ်ဒုးဒီး အဝဲဒုးပှၤကဖျီဝဲဒၣ်သ့ၣ်လၣ်ဝါလီၤ ပုၢ်မုၢ်သဒါအဃိန့ၣ်ဒုး တအဲၣ်ဝဲဒၣ်နီတစဲးစဲးဘၣ်. ဒီးတကးဒံးဘၣ်န့ၣ်ဒုးဒီး အဝဲဒုးကွၢ်ဆါမဲာ်ဝဲဒၣ်မိၢ်ပၢ်အပုၢ်သ့ၣ်မနုၤလၢကၠီအံၤလီၤနၤ. ခီဖျိလၢအဝဲဒုး ပှၤကဖျီဝဲဒၣ်သ့ၣ်လၣ်ဝါဒီးအပုၢ်မုၢ်အဃိန့ၣ်ဒုး ဒီးဖဲအတၢ်န့ၣ်ဒုး မ့မ့ၢ်လၢသ့ၣ်လၣ်ဝါတခီဒုး အမိၢ်အပၢ်ဒီး နီၢ်သဒါမိၢ်ပၢ်ခံခီန့ၣ်ဒုး အဝဲသ့ၣ်တၢ်အိၣ်သကိးသးဝံၤလီၤဒုးဒီး အဝဲတဲဝဲဒၣ်န့ၣ် တဲဒၣ်ဒိၣ်မုၢ်ပှၢ်ဧၢ တဲမ့ၢ်ယဲဒုး ပကက့ၤဒီးတဘျီဒီးနီၤ. ဒီးဖဲလီၤဒုးဒီး အဝဲသ့ၣ်က့ၤဝဲဒၣ်န့ၣ် ကဲထီၣ်ခံက့ၤဘျီဒီး ဖဲလီၤဒုး သ့ၣ်လၣ်ဘီ သ့ၣ်လၣ်ဝါတခီဒုး အဝဲဒုး က့ၤအိၣ်ဝဲဒၣ်ဖဲအဟံၣ်န့ၣ်နီၤ. မ့မ့ၢ်လၢအမိၢ်ပၢ်တခီဒီး က့ၤလီၤဝဲဒၣ်လၢဝ့ၢ်အိၣ်န့ၣ် ပှၤမ့မ့ၢ်လၢနီၢ်သဒါနီၤဒုး တလိၣ်တဲလီၤဘၣ်တဘျီဒုး အဝဲကွၢ်ဂ့ၤဝဲဒၣ်သ့ၣ်လၣ်ဝါန့ၣ်သုနီၤ. ကွၢ်ဂ့ၤဝဲဒၣ်သ့ၣ်လၣ်ဝါတဘျီဒုး လဲၤဟးဝဲဒၣ်သ့ၣ်လၣ်ဝါကျးအူထီဘိလီၤ. ဒီးလဲၤဟးဝဲဒၣ်သ့ၣ်လၣ်ဝါကျးအူတကးဒံးဘၣ်န့ၣ်ဒုး လဲၤဝဲဒၣ်သ့ၣ်လၣ်ဝါဟံၣ်ခီၣ်ထံးန့ၣ်သုနီၤ. ပှၤအဝဲဒုးမဲာ်ကဲၤလံ ခီဖျိလၢအဝဲကွၢ်ဂ့ၤဝဲဒၣ်သ့ၣ်လၣ်ဝါန့ၣ်သု. ဒီးသ့ၣ်လၣ်ဝါတခီဒုးဒီး အဝဲဒုးတကနၣ်ဃုာ်ဝဲဘၣ်နီၤ. အဝဲသူၣ်တီသးတီဝဲဒၣ်နီၢ်သဒါယလီၤနီၤ. ဒီးအဲၣ်ဝဲဒၣ်နီၢ်သဒါလီၤ. ဒီးဖဲလီၤဒုးဒီး မ့မ့ၢ်လၢနီၢ်နီၢ်တခီဒုးဒီး အတၢ်န့ၣ်ဒုးမုၢ်ဂီၤဂီၤဒီး အဝဲလဲၤကိးဝ့ၢ်သ့ၣ်လၣ်ဝါ ဝ့ၢ်သ့ၣ်လၣ်ဝါ ပှၤသ့ၣ်လၣ်ဝါကွၢ်လီၤ. တၢ်ဒုးနီၢ်နီၢ်မၢနၤ, နီၢ်နီၢ်အဃိန့ၣ်ဒုးဒီး တကိးဆၢဘၣ် အိၣ်ဃဲယလီၤနၤ. ပှၤဝဲတကိးဆၢဘၣ်သနာ်က့န့ၣ်ဒုးဒီး အဝဲလဲၤထီၣ်ဝဲဒၣ်လၢပှၤဟံၣ်ပူၤယလီၤနီၤ. လဲၤထီၣ်ဝဲဒၣ်လၢ သ့ၣ်လၣ်ဝါဟံၣ်ပူၤန့ၣ် လဲၤထီၣ်လၢသ့ၣ်လၣ်ဝါဟံၣ်ပူၤသနာ်က့ သ့ၣ်လၣ်ဝါဒုး ပှၤတဲတၢ်လီၤသ့ၣ် အဝဲတဲဝဲမုာ်မုာ်တဲယလီၤ. ဘၣ်မနုၤအဃိလဲၣ် အဝဲသ့ၣ်ညါဝဲဒၣ် နီၢ်သဒါနီတဂၤအံၤ အသူၣ်အသးမ့ၢ်တၢ်ပာ်သူၣ်ပာ်သးန့ၣ် အဝဲမ့ၢ်ပှၤလၢကွၢ်ကျိၣ်မဲာ်စ့မဲာ် မ့ၢ်ပှၤလၢအဝဲကွၢ်ဝဲဒၣ် ပှၤတၢ်ထူးတၢ်တီၤ ပှၤတၢ်အိၣ်တၢ်ယၢၤမး အဝဲရ့ဝဲသ့အဃိန့ၣ်ဒီး အဝဲသ့ၣ်ညါဝဲလီၤဒုးဒီး အဝဲဒ်သိး တအဲၣ်ဒိးရ့ဝဲ တအဲၣ်ဒိးတဲတၢ်လီၤဝဲအါယဘၣ်နၤဧၢ. ဒီးအတၢ်န့ၣ်ဒုး ယံာ်ထီၣ်ယံာ်ထီၣ်ဘျီဒုး ပှၤ နီၢ်နီၢ်န့ၣ်ဒုး လဲၤဝဲဒၣ်လၢပှၤကျးအူကိးမုၢ်နံၤနီၤ. တကးဒံးဘၣ်န့ၣ်ဒုးဒီး အဝဲလဲၤမ့ၢ်တုၤပှၤကျးအူန့ၣ် အဝဲလဲၤထီၣ်ဝဲဒၣ်လၢ ဒ်သိး သ့ၣ်လၣ်ဝါဟံၣ်န့ၣ်သုနီၤ. လဲၤထီၣ်ဝဲဒၣ်သ့ၣ်လၣ်ဝါဟံၣ် လဲၤဖီအီၣ်လဲၤတ့အီၣ် လဲၤမၤန့ၢ်သ့ၣ်လၣ်ဝါ ပှၤခုတလၢ်တဘျီဒုး မၤကဆှီန့ၢ်သ့ၣ်လၣ်ဝါဟံၣ်ပူၤဃီပူၤ ခွဲသိခွဲပျီနီၤ. ပှၤဖဲလီၤဒုးဒီး သ့ၣ်လၣ်ဝါတခီဒုးကွၢ်အု တၢ်ဒုးတၢ်ပိာ်မုၣ်တဂၤဒုးတကဲထီၣ်ဘၣ်နၤဧၢ. ယံာ်ယံာ်ယံာ်ဒုး ခဲဂၤဒုး ပှၤဒူဖိသဝီဖိဒုး ကဆိကမိၣ်ကမၣ်အီၤတမံၤမံၤ အဃိန့ၣ်ဒုးဒီး ကဘၣ်ဟံးဆိဝဲဒၣ် နီၢ်သဒါလီၤအသုနီၤ. အဝဲဆိကမိၣ်ထီၣ်ဝဲဒၣ်ဒ်န့ၣ်လီၤနီၤ. ဒီးဖဲလီၤတၢ်တဟါန့ၣ်ဒုးဒီး အဝဲဒုးလဲၤဟးဝဲဒၣ်လၢနီၢ်သဒါဟံၣ်န့ၣ်, လဲၤဟးဝဲဒၣ်နီၢ်သဒါဟံၣ်တဘျီဒီး ပှၤမ့မ့ၢ်နီၢ်သဒါနီတခီဒီး အဝဲဒုးတၢ်သ့ၣ်ညါဝဲဒၣ်သ့ၣ်လၣ်ဝါန့ၣ်ဒုး အဝဲမ့ၢ်ပှၤတၢ်အိၣ်တၢ်ယၢၤ မ့ၢ်ပှၤတၢ်အိၣ်တၢ်ယၢၤအဃိန့ၣ်ဒုးဒီး ဖဲလီၤဒုးဒီး အဝဲအဲၣ်ဘၣ်ဝဲက့လီၤနီၤ. အဲၣ်ဘၣ်ဝဲလီၤဒုးဒီး မ့မ့ၢ်လၢ နီၢ်သဒါတခီဒုးဒီး သ့ၣ်လၣ်ဝါလဲၤတဲဝဲဒၣ်န့ၣ်သုနီၤ. သ့ၣ်လၣ်ဝါတဲဝဲဒၣ်အံၤဒုး ဒ့မုၣ်နီၢ်သဒါဧၢ တဲဝဲ, ဒီးပကဟံးလီၤက့ၤသးယါနီၤ, ပကဖျီလီၤသးယါ ဘၣ်မနုၤအဃိလဲၣ်န့ၣ် တၢ်ဆၢကတီၢ်ပမ့ၢ်ထုးထီဒီးကထီလီၤ. အဃိန့ၣ်ဒုးဒီး ပမ့ၢ်ထုးဖုၣ်ဒီးကဖုၣ်လီၤနီၤ. ဒီးမ့ၢ်သ့ဒုးဒီး ပကဖျီဆိပသးယါနီၤ. ပှၤဖဲလီၤဒုးဒီး မ့မ့ၢ်လၢ နီၢ်သဒါနီတခီဒီး အဝဲနၢ်ဟူဝဲဒၣ် ဘၣ်မနုၤအဃိလဲၣ်န့ၣ် လၢညါန့ၣ် သ့ၣ်လၣ်ဝါလဲၤဟးတဘျီဂ့ၤတဘျီဂ့ၤဒုး တကနၢ်ဟူဝဲဘၣ်. တုၤမ့ၢ်သ့ၣ်လၣ်ဝါန့ၣ်ဒုးဒီး အဝဲလဲၤဝဲဒၣ်လီၤ အမိၢ်အပၢ်မ့ၢ်ပှၤလၢတၢ်အိၣ်တၢ်ယၢၤဝဲ နီၢ်သဒါနီန့ၣ်ဒုး သ့ၣ်ညါဝဲလံအဃိန့ၣ်ဒုး ဖဲလီၤဒုး အဝဲသးအိၣ်ဘၣ်ဝဲဒၣ် ဒ်သိးသ့ၣ်လၣ်ဝါန့ၣ်နၤဧၢ, သးအိၣ်ဘၣ်လီၤဒုးဒီး ဖဲလီၤဒုးဒီး သ့ၣ်လၣ်ဝါဒုးတဲဝဲဒၣ်အဖိသၣ်မုၣ်လၢအဝဲကဖျီသးတၢ်ဂ့ၢ်တၢ်ကျိၤတဘျီဒုး မ့မ့ၢ်နီၢ်နီၢ်တခီဒီး အဝဲတဲဝဲဒၣ်န့ၣ် တဲဝဲဒၣ် သုကဖျီသးန့ၣ် တညီဒံးဘၣ်တဲဝဲ, သးဝဲဒၣ်န့ၣ်ဒုး သးမ့ၢ်ပှၤလၢအဒိၣ်နီၤ, သးကဘၣ်ဖျီသးဆိနီၤ, သးဖျီသးမ့ၢ်ဝံၤဘၣ်ဒုးဒီး သးဒ့မုၣ်ဒုးကဘၣ်ဖျီသးလၢခံလီၤတဲဝဲ. ပှၤဖဲလီၤဒုးဒီး သ့ၣ်လၣ်ဝါန့ၣ် ကွၢ်ထီၣ်မဲာ်ဖုးယံလီၤနၤဧၢ, ဘၣ်မနုၤအဃိလဲၣ်န့ၣ် တၢ် နီၢ်နီၢ်န့ၣ်ဒုးထီဘိန့ၣ်ဒုးဒီး အဝဲလူၤဝဲဒၣ်သ့ၣ်လၣ်ဝါတပှၢ်လီၤဒီး လူၤဝဲဒၣ်သ့ၣ်လၣ်ဝါအဃိန့ၣ်ဒီး ဖဲလီၤဒုးဒီး သ့ၣ်လၣ်ဝါသနာ်က့အတၢ်တဲအီၤယံလီၤနၤဧၢ, အတၢ်တဲအီၤဒီး ဘၣ်မနုၤအဃိလၢပကဖျီသးန့ၣ် နဘၣ်ကးကွဲးဂၤတဘၢဘၢန့ၣ်လဲၣ်, ဒီးဘၣ်ဆဲးနၤမနုၤလဲၣ်နီၤ, ဒီးနဒ့မုၣ်မ့ၢ်အဲၣ်လီၤဒုးကဝံၤလီၤမးနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်အဒ့မုၣ်ယံလီၤနၤဧၢ နီၢ်နီၢ်န့ၣ် တဲဒၣ်နီၢ်သဒါတဲဝဲ နကဲလၢသးပုၢ်နီၤတဲဝဲ, ဒီးသးဟံးသးဝးမ့ၢ်ဝံၤမး နကဘၣ်ဟံးက့ၤသးလီၢ်ခံတဲဝဲ, နဟံးလၢသးမဲာ်ညါဒုးတသ့ဘၣ်, ဒီးသးခီၣ်ဒ့ကဘီလီၤတဲ, အဃိန့ၣ်ဒုးဒီး နဟံးသးမဲာ်ညါတန့ၢ်ဘၣ်တဲဝဲ, သ သးဝဲသးတအဲၣ်ဒိးသးခီၣ်ဒံးဘီနီတခီခီဘၣ်. ပှၢ်ဖဲလီၤဒုဒီး နီၢ်သဒါတခီဒုဆိကမိၣ်ဝဲ မ့ၢ်ဒီးယမၢနီၤ, ဘၣ်မနုၤအဃိလဲၣ် အဝဲမ့ၢ်ပှၤလၢအသဒါအဃိန့ၣ်ဒုဒီး ကဘၣ်ဟံးဝဲလၢခံနီၤ. ဒီးမ့မ့ၢ်လၢအနီၢ်တခီဒုဒီး အဝဲဒုမ့ၢ်ပှၤလၢအဒိၣ်အဃိန့ၣ်ဒု ကဘၣ်ဟံးဝဲလၢညါလီၤ. ဒီးဖဲလီၤဒုဒီး အဝဲတဲဝဲဒၣ်သ့ၣ်လၣ်ဝါန့ၣ်နီၤ, တဲဒၣ် ကၠီဧၢ တဲဝဲ, ဒီးသးဝဲဒၣ်ဒုဒ်နထံၣ်အသိးလီၤ, သးမ့ၢ်ပှၤလၢအသဒါအဃိန့ၣ်ဒုဒီး သးကထီၣ်ပှၢ်လၢခံမးနီၤ, ဒီးသးနီၣ်ထီၣ်ပှၢ်မ့ၢ်ဝံၤမးဒီး သးကထီၣ်ပှၢ်ဂ့ၤလၢခံနီၤ. ပှၢ်ဖဲလီၤမးအနီၢ်န့ၣ်ဒု ဒ်သိးတၢ်နံၤတၢ်အ့ဟ့ၣ်ထီၣ်က့ၤတစဲးမးနီၤ. အတၢ်န့ၣ်ဒုဒီး ဖဲလီၤဒုဒီး မ့မ့ၢ်လၢသ့ၣ်လၣ်ဝါတခီဒီး သူၣ်ဘံဘူသးဘံဘူဒီး သူၣ်စိာ်သးစိာ်လၢ ဘၣ်မနုၤအဃိလဲၣ် အနီၢ်တဂၤန့ၣ် ပိၢ်ထီၣ်သးယါလီၤဒုဒီး အဝဲသူၣ်တမုာ်သးတမုာ်ယဘၣ်. ဒီးဖဲလီၤဒုဒီး မ့မ့ၢ်နီၢ်တခီဒီး အတၢ်န့ၣ်ဒု မုၢ်ဂီၤဂီၤဒီး အတၢ်န့ၣ်လဲၤဟးလၢပှၤပိာ်ခွါဟံၣ်လီၤ. ပှၤပိာ်ခွါတူၢ်လိာ်တတူၢ်လိာ်တသ့ၣ်ညါဘၣ်, လဲၤဟးလီၤ လဲၤဟးတ့ၢ်တ့ၢ်လီၤ. လဲၤလီၤဒုဒီး အတၢ်န့ၣ်ဒု ဒ်သိး လဲၤထီၣ်တုၤလၢသ့ၣ်လၣ်ဝါဟံၣ်လီၤဒုဒီး ခွဲသိးခွဲပျီဖီ ယူၤပှၤမ့ၤပှၤထံဆူၣ်န့ၢ်ပှၤကိးပှၤကၤ ကကနးနးယလီၤနၤဧၢ. ဒီးအဝဲဆဲးခုသး ဆဲးဃံဆဲးလၤထီၣ်သးန့ၣ် ပှၢ်တၢ်န့ၣ်ဒု ယံာ်ထီၣ်ယံာ်လီၤဒုဒီး ပှၤအါဂၤလီၤဒု ပှၤထံၣ်ထွဲဝဲခံကအိၣ်ယါသနီၤ. ဒီးဖဲလီၤဒုဒီး ပှၢ်အဒူဖိသဝီဖိဒု သ့ၣ်ညါတၢ် အါဒံအါဂၤလီၤဒုဒီး ကဝါဆိလီၤဒုဒီး သီၣ်ဃူထီၣ်ဝဲယံာ်ဒံးဝဲန့ၣ်. ဒီးဖဲလီၤဒု အတၢ်န့ၣ်ဒု ပှၢ်တုၤမ့ၢ်လၢ ပှၤထံၣ်ဝဲဒၣ်နီၢ်နီၢ်န့ၣ်ဒု အဝဲလဲၤဝဲဒၣ်သ့ၣ်လၣ်ဝါဟံၣ်ဘျီဒုဒီး အဝဲလဲၤမၤကဆှဲကလီၤ မၤကဆှီလဲၤဖီဒုအီၣ်တ့ၤအီၣ်ဘျီဒုဒီး ပှၤဟးတဲလံနၤဧၢ, ပှၤတဲဝ့ၢ်နီၢ်သဒါအနီၢ်တဂၤန့ၣ်ဒု အဝဲလဲၤဝဲဒၣ်သ့ၣ်လၣ်ဝါဟံၣ်န့ၣ်ဒုဒီး လဲၤဖီတ့ၤအီၣ်လဲၤမၤကဆှီဝဲဒၣ်န့ၣ် ဘၣ်ဒီးဒုတဘျီဒု ကဟံးဝဲဒၣ်လီၤသ့ၣ်လၣ်ဝါလီၤနၤ. မ့ၢ်သ့ၣ်လၣ်ဝါဒီး နီၢ်နီၢ်ခံဂၤန့ၣ်ဒုဒီး အဝဲကဖျီသးသုနီၤ. ပှၢ်ဖဲလီၤဒုဒီး ပှၤတၢထီၣ်တၢထီၣ်လီၤလံနၤဧၢ, ပှၤတၢထီၣ်တၢလီၤလီၤဒုဒီး ဖဲလီၤဒုဒီး မ့မ့ၢ်လၢ နီၢ်သဒါတခီဒုဒီး အဝဲနၢ်ဟူဝဲယဲနီၤ. တုၤမ့ၢ်လၢအဝဲနၢ်ဟူလီၤဒီး အဝဲသးဘၣ်ဖှီၣ်တီပှၢ်လီၤ. သးဘၣ်ဖှီၣ်လီၤဒုဒီး ဖဲလီၤဒုဒီး အဝဲတဲဝဲဒၣ်ဖိသၣ်ခွါန့ၣ်သုနီၤ, တဲဒၣ်ကၠီဧၢ တဲဝဲ, ဒီးသးနီၢ်န့ၣ်ဒုဒီး အတၢ်လဲၤလၢနဟံၣ်တပှၢ်ကတၢၢ်လီၤဧါနီၤ. ဒီးဖဲလီၤဒု အဝဲတဲပျးန့ၢ်ဝဲဒၣ်နီၢ်သဒါလီၤ. မ့ၢ်တဲဝဲ အတၢ်လဲၤသးဟံၣ် တဲဝဲ လဲၤမၤကဆှီန့ၢ်သးဟံၣ်ပူၤ လဲၤဖီတ့ၤအီၣ် လဲၤဆူၣ်န့ၢ်သးကူသးကၤနီၤ. သနာ်က့န့ၣ်တခီဒုဒီး သးတမၢအီၤနီတမံၤမံၤဘၣ်. အိၣ်အကစၢ်လဲၤမၤဝဲလီၤနီၤ. ပှၢ်ဖဲလီၤဒုဒီး မ့မ့ၢ်နီၢ်သဒါတခီဒီး အဝဲမဲအီၤဒီးစးယဲနီၤ. သနာ်က့ဒု ဘၣ်ယိၣ်ဝဲဒၣ်လၢအနီၢ်ဒု တၢ်အနီၢ်န့ၣ် တၢ်ပာ်သူၣ်ပာ်သးအၢန့ၣ် အဝဲသ့ၣ်ညါဝဲမးနီၤ. တဘျီဒုဒီး ဖဲလီၤဆိကမိၣ် ယံာ်ယံာ်ယံာ်ဒု အနီၢ်ဒုကဟံးဘၣ်ဖုးလီၤအတၢ်ပိာ်ခွါ. တဘျီဒုဒီး အဝဲဒုသူၣ်ဘၣ်ဖှီၣ်သးဘၣ်ဖှီၣ်သူၣ်ကိၢ်သးဂီၤဝဲယဲ. ဒီးမ့ၢ်သ့ၣ်လၣ်ဝါတခီဒုဒီး အဝဲတဲဝဲဒၣ်နီၢ်သဒါန့ၣ်နီၤ, တဲဒၣ်ဒ့မုၣ်ဧၢ တဲဝဲ, နတလိၣ်ဆိကမိၣ်ဆိကမးတၢ်နီတမံၤမံၤဘၣ်. သးအဲၣ်နၤဒီးသးအဲၣ်နၤလီၤ. သးအဲၣ်ပှၤဂၤတသ့ဘၣ်နီၤ. နဝဲၢ်သနာ်က့န့ၣ်ဒုဒီး သးတအဲၣ်ယဘၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ် နီၢ်သဒါန့ၣ် တဲနီၢ်သဒါသနာ်က့ နီၢ်သဒါတခီဒုဒီး သူၣ်မုာ်သးမုာ်ဝဲလဲၣ် ခီဖျိလၢ အနီၢ်တခီဒုဒီး အဝဲဒုကွၢ်ပှၤဂ့ၤလီၤဒုဒီး အဝဲလဲၤလူၤဝဲထီဘိအဃိန့ၣ်ဒု ယံာ်ယံာ်ယံာ်လီၤဒု ဘၣ်ယိၣ်ဝဲဒၣ်လၢ သ့ၣ်လၣ်ဝါန့ၣ်ဒု အသးယီၤစ့ၢ်ကီးအိၣ်ဝဲဒၣ်အနီၢ်ယဲန့ၣ်သုနီၤ. ပှၢ်ဖဲလီၤဒုဒီး အတၢ်န့ၣ်ဒု မုၢ်နၤနၤဆိကမိၣ်ဝဲတၢ်ပိာ်ခွါန့ၣ်နီၤ. မုၢ်နၤနၤဆိကမိၣ်တၢ်ပိာ်ခွါတဘျီဒု အတၢ်န့ၣ်ဒု မ့မ့ၢ်လၢအနီၢ်တခီဒု အဝဲဒုလဲၤဝဲဒၣ်လၢတၢ်ပိာ်ခွါတဂၤန့ၣ်ဟံၣ်လီၤဒုဒီး အဝဲဟဲက့ၤတဲဆဲးဝဲဒၣ်ပုၢ်မုၣ်ထီဘိလီၤနၤဧၢ. တဘျီဒု အဝဲတဲဒၣ်နီၢ်သဒါတဲဝဲ နတၢ်ပိာ်ခွါန့ၣ်ဒု တယံာ်ဘၣ်ဒီး ကဘၣ်အိၣ်လၢသးထၢပူၤလီၤတဲဝဲ. ဘၣ်မနုၤအဃိလဲၣ်န့ၣ် နၤဒု နမ့ၢ်ပှၤလၢအအီပီနီၤ. နမ့ၢ်ပှၤလၢအအီပီအဃိန့ၣ် နကဘၣ်အိၣ်လၢခံလီၤတဲဝဲ. သးဝဲဒၣ်ဒု သးမ့ၢ်ပှၤလၢ ဒ်သိးအဂ့ၤအဃိန့ၣ်သုနီၤ, ဒီးသးအိၣ်ဝဲဒၣ်လၢနမဲာ်ညါလီၤ. အဃိန့ၣ် တၢ်ပိာ်ခွါန့ၣ်ဒုဒီး အဝဲကပာ်လၢသးကျါလီၤနီၤ. ပှၢ်အဝဲတဲဝဲဒၣ်ဒ့မုၣ်သဒါန့ၣ် အဒ့မုၣ်သဒါသနာ်က့ဒု သးဘၣ်ဖှီၣ်တီပှၢ်လီၤနၤ. သးဘၣ်ဖှီၣ်တဘျီဒီး ဖဲလီၤဒုဒီး မ့မ့ၢ်လၢအမိၢ်အပၢ်ခံဂၤန့ၣ် တခီဒု ထံၣ်ဝဲဒၣ်လၢအဖိမုၣ်သဒါန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်တဘျီဒီး အဝဲတဲဝဲဒၣ်အဖိမုၣ်သဒါန့ၣ် တဲဒၣ်ဖိဒါဧၢတဲဝဲ တလိၣ်ဆိကမိၣ်တၢ်နီတမံၤမံၤတဂ့ၤနီၤ. ဘၣ်မနုၤအဃိလဲၣ် နနီၢ်မ့ၢ်ဘၣ်သးဟံးဝဲဒီး ဟံးဝဲန့ၣ်တဲဝဲ, ဟ့ၣ်ဒုးဂ့ၤနဆူဘၣ်န့ၣ်တဲဝဲ, ဟံးနၤအဆိဆူဘၣ်န့ၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ်အမိၢ်ပၢ်န့ၣ် တဲဒၣ်မိၢ်ပၢ်ဧၢတဲဝဲ, သနာ်က့န့ၣ်ဒုဒီး မ့ၢ်ဘၣ်သးဟံးဝဲတခီဒု ဟံးဒၣ်ဝဲ သးတတဲအီၤတဲစှၤလီၤဘၣ်နီၤ. ဒီးတကးဒံးဘၣ်န့ၣ်ဒုဒီး အဝဲပိၢ်ထီၣ်အသးတဂၤန့ၣ်ဒုဒီး မုၢ်ဂီၤဂီၤဒီး အဝဲလဲၤမၤကဆှီပှၤဟံၣ် လဲၤလၢပှၤဟံၣ်အဃိန့ၣ်ဒု ပှၤဟံၣ်ခိၣ်ဟံၣ်ဃၢၤဒု ထံၣ်ဝဲတစ့ကွၢ်တဖျါဘၣ်အဃိန့ၣ်ဒုဒီး ဘၣ်ဒိဝဲဒၣ်လၢဖံၣ်ဖိဃီဖိနီၤ. ဒီးဖဲလီၤဒု အမိၢ်အပၢ်တခီဒီး တၢ်တဲအီၤယလီၤ, ဖိမုၣ်ဒါဧၢတဲဝဲ, နဲဒု နမ့ၢ်ပှၤလၢအတၢ်ဆိကမိၣ်ထံလီၤတဲဝဲ, နမ့ၢ်ပှၤလၢ ပာ်သူၣ်ပာ်သးဂ့ၤလီၤ. သနာ်က့န့ၣ်တခီဒုဒီး နနီတဂၤဒီး ပတဲအီၤတသ့ဘၣ်, ပတဲအီၤတန့ၢ်ဘၣ်. ဖဲအကစၢ်သး ဖဲအကစၢ်ကအိၣ်မူဝဲန့ၣ်နီၤ, အိၣ်မူဒီးအိၣ်မူဝဲန့ၣ် ပကြီတသ့ဘၣ်နီၤ. ပှၤဖဲလီၤဒုဒီး အမိၢ်အပၢ်တခီဒုဒီး တၢ်တဲဝဲတသ့ယဲဒီး အဖိမုၣ်ဒိၣ်န့ၣ်ဒုး တဲဝဲတသ့ဘၣ် ကြီဝဲတသ့ဘၣ်အဃိန့ၣ်ဒုဒီး အဝဲဒုး တဲဝဲဒၣ်ဖိမုၣ်ဒါန့ၣ်နီၤ. ပှၤဖိမုၣ်ဒါဒုး သူၣ်ဘၣ်ဖှီၣ်သးဘၣ်ဖှီၣ်လဲၤကိးလၢတၢ်အဲၣ်တီအဃိန့ၣ်ဒုး အတၢ်အဲၣ်တီသနာ်က့န့ၣ်ဒုဒီး ခီဖျိလၢ နီၢ်နီၢ်တဂၤန့ၣ်ဒုဒီး အဝဲဒုး မုၢ်ဂီၤဂီၤလဲၤဝဲဒၣ်လၢဟံၣ် မုၢ်ဂီၤဂီၤလဲၤဝဲဒၣ်လၢဟံၣ် လဲၤမၤကဆှီ လဲၤထူးလီၤ လဲၤခွဲးပျီလီၤထီဘိအဃိန့ၣ်ဒုး အဝဲသနာ်က့ တၢ်ပှၤထံၣ်ကမၣ်ယဲနီၤ. ပှၤထံၣ်ကမၣ်အီၤတဘျီဒီး အဝဲဒုးသးဘၣ်ဖှီၣ်ဒီးပှၤယဲလီၤနီၤ. သးဘၣ်ဖှီၣ်တကးဘၣ် ဘၣ်ယိၣ်ဝဲဒၣ်လၢ အဖိသၣ်မုၣ်န့ၣ်ဒုဒီး ကထံၣ်အီၤတမံၤမံၤ သနာ်က့န့ၣ်တခီဒုဒီး အဖိသၣ်မုၣ်တခီဒုတၢ် လၢအဝဲတဂၤဒီးတၢ်ပိာ်ခွါနီၤ လၢအဝဲတဂၤအနီၢ်အဃိန့ၣ်ဒုဒီး အဝဲတအၢတသီဝဲဒၣ်လၢပှၤဖၢခိၣ်နီတဂၤဂၤဘၣ် ပာ်ဝဲဒၣ်အသးဂ့ၤဂ့ၤလီၤနီၤ. ဒီးမ့မ့ၢ်လၢ နီၢ်တခီဒုဒီး အဝဲဒုး ထီဘိန့ၣ်ဒုး တဲဆါဝဲဒၣ်နီၢ်သဒါန့ၣ် တဲဒၣ်နလၤအၢနလၤကွံ ဟဲက့ၤတဲဆါဝဲနီၢ်သဒါန့ၣ်ထီဘိယဲလီၤနီၤဧၢ. နီၢ်သဒါသနာ်က့တဘျီန့ၣ် တတဲဆၢလၢၤဘၣ် တတဲဆၢဘၣ်တကးဘၣ်န့ၣ် ကွၢ်က့ၤဝဲဒၣ်အတၢ်ပိာ်ခွါအသးနီၤ. ကွၢ်က့ၤဝဲဒၣ်လၢအတၢ်ပိာ်ခွါအသး ဖဲအတၢ်ပိာ်ခွါကစိဖၠးန့ၣ် မ့ၢ်အဲၣ်လၢအပုၢ်ဒီးအဲၣ် မ့ၢ်အဲၣ်လၢအနီၢ်ဒီးအဲၣ်ဝဲန့ၣ် သနာ်က့နီၢ်သဒါန့ၣ် တတဲအါတဲစှၤဘၣ်နီၤ. ဒီးဖဲလီၤတၢ်တဘျီန့ၣ်ဒုး နီၢ်သဒါန့ၣ်ဒုးဒီး အဝဲဒုး လဲၤဝဲဒၣ်လၢဝ့ၢ်တဝ့ၢ်နီၤ လဲၤဟးဝဲဒၣ်လၢဝ့ၢ်တဝ့ၢ်လီၤဒုးဒီး မ့မ့ၢ်လၢသ့ၣ်လၢဝါတခီဒီး အဝဲအိၣ်ဝဲဖဲပှၤသဝီန့ၣ်နီၤ အိၣ်ဝဲဒၣ်ဖဲပှၤသဝီန့ၣ်ဘျီဒုဒီး မ့မ့ၢ်လၢ နီၢ်သဒါနီၢ်နီၢ်နီၢ်တခီဒုဒီး အဝဲဒုး လဲၤဟးဝဲဒၣ်လၢသ့ၣ်လၢဝါဟံၣ်လီၤဒုးဒ်သိး အဝဲသ့ၣ်ခံဂၤန့ၣ် ဆ့ၣ်နီၤတဲတၢ်န့ၣ်သုနီၤ ဆ့ၣ်နီၤတဲတၢ်တဘျီဒီး ဖဲလီၤဒုး အဝဲအၢပှၤဟံၣ်ခိၣ်ဟံၣ်ဃၢၤန့ၣ် ထံၣ်ဝဲဒၣ်န့ၣ် ထံၣ်ဝဲဒၣ်ဘျီဒီး အဝဲတဲဝဲဒၣ်န့ၣ်နီၤ အဝဲတဲလီၤဒုးဒီး ဖဲလီၤဒုးဒီး ပှၤတဲဝဲဒၣ် အၢ နီၢ်နီၢ်နီၢ်ဒီး သ့ၣ်လၢဝါဒုး အဝဲဒုးကဘၣ်ဟံးလိာ်သး ကဘၣ်ဖျီသးန့ၣ် ပှၤပှၤတၢထီၣ်တၢလီၤလံနၤဧၢ. ပှၤမ့မ့ၢ်နီၢ်နီၢ်ဒုးသူၣ်ခုသးခုနီၤ အဝဲကန့ၢ်ဘၣ်ဝဲဒၣ်သၢထံဖိခွါ အဝဲပာ်ဒိၣ်သးပာ်ထီၣ်ထီသးတံၢ်လီၤနီၤ. ဒီးမ့မ့ၢ်သ့ၣ်လၢဝါတခီဒီး အဝဲဒုး တဟံးဝဲဘၣ်နီၤ တဟံးဝဲဘၣ် ကွၢ်ဝဲအီၤဒီးကွၢ်တဂ့ၤယံဘၣ် တဘၣ်သူၣ်ဘၣ်သးယံဘၣ် အဝဲအဲၣ်ဝဲဒၣ်အဖိသၣ်မုၣ်ယံလီၤနီၤ. ဒီးဖဲလီၤဒုးဒီး ပှၤအါဒံအါဂၤ ပှၤတဲဝဲအီၤန့ၣ် ပှၤတဲအီၤအသ့ၣ်လၢဝါဧၢ ဒီးအံၤဒုးဒီး ပှၤဟဲလၢနဟံၣ်ထီဘိန့ၣ်အဃိန့ၣ်ဒုး နကဘၣ်ဟံးဝဲ နတဟံးဘၣ်တညီဘၣ်နီၤ. ပှၤမ့မ့ၢ်နီၢ်နီၢ်တဂၤန့ၣ်တခီဒုး အဝဲဒုးဟးကၠီညါလီၤဝဲဒၣ်လၢအသးဖျီသးသ့ၣ်လၢဝါလီၤနီၤ. ပှၤဖဲလီၤဒုးဒီးဟးတဲဝဲသ့ၣ်လၢဝါတခီဒုးဒီး အဝဲဒုးမဲာ်ဆှးလၢနီၤ တကးဒံးဘၣ်န့ၣ်ဒုးဒီး တၢ်တဲတၢ်ပိၢ်န့ၣ်တခီဒုးဒီး မ့မ့ၢ်လၢသ့ၣ်လၢဝါဒုးဒီး အပျဲၢ်လၢလဲၤထီၣ်ပိာ်အခံလဲၤဆါဒၣ်ဝဲဖဲစဲးတဖျၢၣ်န့ၣ်အပူၤန့ၣ်သုနီၤ အပျဲၢ်တခီဒုးဒီး အဝဲက့ၤလီၤဝဲဒၣ်လၢ သ့ၣ်လၢဝါမိၢ်ပၢ်အိၣ်လီၤဒုးဒီး အဝဲက့ၤတဲပျးန့ၢ်ဝဲဒၣ်သ့ၣ်လၢဝါမိၢ်ပၢ်ယဲၢ်နၤဧၢ က့ၤတဲဒၣ် အမုၢ်ဂၤဧၢ တဲဝဲ အံၤဒုးဒီးနဖိခွါဒုးကမၤဒီးဝဲဒၣ် မုၣ်ကနီၤတသီတဂၤလီၤ ကဖျီသးလီၤတဘျီဒုးနီၤ. ပှၤဖဲလီၤဒုးဒီး မ့မ့ၢ်လၢအမိၢ်အပၢ်တခီဒုးဒီး အဝဲဒုးဖုးဘၣ်သးယဲၢ်လီၤ. ဒီးအဖိခွါတဂၤဒီး အဝဲလဲၤထံၣ်အသးပှၤပိာ်မုၣ်လၢဃၣ်ဃၢၤတဂၤဒီး ကဖျီသးလၢပှၤပိာ်မုၣ်ဃၣ်ဃၢၤတဂၤဒီး မ့မ့ၢ်ဒ်ယဲၢ်နၤ ပှၤတဘျီဃီန့ၣ်ဒုးဒီး အဝဲဒုး မံတန့ၢ်ဂဲၤတန့ၢ်ဆၢဝဲဒၣ်အမုၢ်ဝါထီၣ်ယဲၢ်လီၤ. အမိၢ်ပၢ်ခံဂၤန့ၣ် ဟဲထီၣ်ဝဲဒၣ်လၢဖိခွါန့ၣ် ဟဲထီၣ်တဘျီဒီး အဝဲဟဲကိးဝဲဒၣ်ဝ့ၢ်ဖိခွါ ဝ့ၢ်ဖိခွါ အဖိခွါန့ၣ်ကိးဆၢဝဲဒၣ်ဝ့ၢ်မိၢ်ဘၣ်မနုၤလဲၣ်. ပှၤဖဲလီၤဒုးဒီးကွၢ်ဒၣ်အမိၢ်ဒီးအပၢ်ဟဲလီၤဒုး လီၤဒုးဒီးဖဲလီၤတကးဒံးဘၣ်န့ၣ်ဒုး မ့မ့ၢ်နီၢ်နီၢ်တခီဒီး အိၣ်ဝဲဒၣ်လၢပှၤဟံၣ်ပူၤယဲၢ်နီၤ. အိၣ်ဝဲဒၣ်သ့ၣ်လၢဝါဟံၣ်ပူၤဆၢကတီၢ်လီၤဒုးဒီး ဖဲလီၤဒုးဒီး မ့မ့ၢ်လၢ သ့ၣ်လၢဝါမိၢ်ပၢ်တခီဒီးဖုးဘၣ်သးယဲၢ်လီၤ. တၢ်ဝဲဘၣ်သးန့ၣ်ဝဲဒၣ်အဒဲမုၣ်လၢအဝဲအပှၤပုၢ်မုၣ်တဂၤဒီး ခါခါဒီးကန့ၢ်ဒီးလၢပှၤဝဲၢ်မုၣ်တဂၤလီၤဒုးဒီး ဖဲလီၤဒုးဒီး အဝဲတဲဒၣ်ဖိခွါန့ၣ် ဖိခွါဧၢ ယတဲ ယယၤလဲၣ်နဒၣ်အံၤ ဘံဘူကၠိသရၣ်လံတဲဝဲ. ဒီးဖဲလီၤဒုးဒီး အဝဲတဲဝဲဒၣ်န့ၣ် တဲဒၣ်အၢ တဲဝဲဒၣ် တၢ်တယာ်တဘၣ်ယဲၢ်ဘၣ်မိၢ်ဧၢတဲ ဒီးတၢ်ပိာ်မုၣ်တဂၤဒုး တၢ်ဟဲလၢသးအိၣ်ထီဘိလီၤ. ဟဲမးမးလီၤ. အဃိန့ၣ်ဒုးဒီး ပှၤဟံၣ်ခိၣ်ဟံၣ်ဃၢၤဒုး တၢ်ဆိကမိၣ်ကမၣ်သးလၢာ်လံတဲဝဲ. တကးဒံးဘၣ်န့ၣ်ဒုး သးဝဲဒၣ်သးဟံးတကဲဘၣ် သးပိာ်တကဲဘၣ်တဲ သးကဟံးသးဖိသၣ်မုၣ်လီၢ်လံလီၤတဲ သးဖိသၣ်မုၣ်လီၤမးနီၤ. ဒီးဖဲလီၤဒုးဒီး မ့မ့ၢ်လၢနီၢ်နီၢ်တခီဒီး အဝဲနၢ်ဟူဝဲ နၢ်ဟူလီၤဒီး အဝဲတဲအါတဲ တသ့ဘၣ် သ့ၣ်လၢဝါဧၢတဲ နကဘၣ်ဟံးလီၤသးလီၤတဲဝဲ. ခဲခါဒုးဒီး ပှၤဟံၣ်ခိၣ်ဟံၣ်ဃၢၤ ပှၤဒူသဝီသ့ၣ်တဖၣ်န့ၣ် သ့ၣ်ညါလၢဒုး ပကဖျီသးလီၤမးနီၤ. ပှၤဖဲလီၤဒုးဒီး သ့ၣ်လၢဝါတခီဒီး အဝဲဒုးညံဝဲယဲၢ်လီၤနၤဧၢ. အဝဲတဲဒၣ်သးဟံးတကဲဘၣ်တဲဝဲ မိၢ်ပၢ်ဧၢတဲ သးကဘၣ်မၤဒ်လဲၣ်နီၤ. ဒီးသးကက့ၤလီၤဒီး သးက့ၤလီၤတသ့ယံၤဘၣ်တဲ, ဒီးသးမ့ၢ်က့ၤလီၤဒီး ပှၤကတဲဒီးလၢ သးစံၣ်ကွဲတၢ်ပိာ်မုၣ်တဂၤအံၤနီၤ, အဃိန့ၣ်ကီဒိၣ်မး မိၢ်တဲ, သးဘၣ်မၤဒ်လဲၣ် မၤစၢၤသးတထံၣ်မးနီၤ. ပှၢ်ဖဲလီၤဒုဒီး မိၢ်ပၢ်သနာ်က့တခီဒီး အဝဲသ့ၣ်ဟံးထီၣ်ဝဲဒၣ်ခိၣ်နူာ်န့ၣ်, ဟံးထီၣ်ဝဲဒၣ်ခိၣ်နူာ်လီၤဒုဒီး အဝဲတဲဒၣ်ဖိခွါန့ၣ်, တဲဒၣ်ဖိခွါတဲဝဲ, တလိၣ်ဘၣ်မ့ၢ်ယဲန့ၣ်တခီဒီး နမ့ၢ်ဘၣ်ဟံးလီၤအီၤဒီးဟံးယၤတဲဝဲ, မၤဘၣ်နီၤ. ဒီးဖဲလီၤဒုဒီး သနာ်က့န့ၣ်တခီဒီး အမိၢ်အပၢ်ဒုတဘၣ်သးဝဲယံၤဘၣ် တၢ်ပိာ်မုၣ်တဂၤဒု, နီၢ်နီၢ်တဂၤဒု အဝဲဘၣ်သးဝဲဒၣ်လၢနီၢ်သဒါတဂၤလီၤနီၤ. ဒီးတၢ်န့ၣ်ဒုဒီး မ့မ့ၢ်လၢ နီၢ်နီၢ်တခီဒီး အဝဲနၢ်ဟူဒၣ်ပှၤမိၢ်အပၢ်တဲဒ်န့ၣ်လီၤဒုဒီး အဝဲသူၣ်ခုသးခုလီၤနီၤ. သူၣ်ခုသးခုလီၤဒီး အဝဲက့ၤတဲပၠးန့ၢ်ဝဲဒၣ်အမိၢ်ပၢ်န့ၣ်, တဲဒၣ်အမိၢ်ပၢ်ဧၢတဲဝဲ, ခဲခါဒုဒီး သ့ၣ်လၣ်ဝါအမိၢ်အပၢ်ဒုဒီး တၢ်ဘၣ်သးသးလံနီၤ. အဃိန့ၣ်ဒုဒီး သးကဖျီသးသ့ၣ်လၣ်ဝါလီၤ. ပှၢ်ဖဲလီၤဒုဒီး အမိၢ်အပၢ်သနာ်က့န့ၣ်တခီဒုဒီး အဝဲဆိကမိၣ်ဝဲတဘၣ်ယံၤဘၣ်. ဒီးဆိကမိၣ်ဝဲတဘၣ်သနာ်က့တတဲအါတဲစှၤဘၣ်, တယံာ်တမီၢ်လီၤဒုဒီး ဒ့မုၣ်သဒါန့ၣ်ဒုဒီး လဲၤလၢဝ့ၢ်ဝဲဟဲက့ၤကလံနၤဧၢ. လဲၤလၢဝ့ၢ်ဝဲဟဲက့ၤတဘျီဒုဒီး ဖဲလီၤဒုဒီး အဝဲနၢ်ဟူဝဲလၢ အသမူသကိးသ့ၣ်တဖၣ်န့ၣ်တဲအီၤ, နီၢ်သဒါဧၢ, နၤဒု နလဲၤလၢဝ့ၢ်ဝဲလီၢ်ခံန့ၣ်ဒုဒီး လၢန့ၣ်ဒု နီၢ်နီၢ်ဒုကဟံးဝဲဒၣ်လီၤသ့ၣ်လၣ်ဝါလီၤ. အဃိန့ၣ်ဒု နကမၤဒ်လဲၣ်နီၤ. ဒီးသ့ၣ်လၣ်ဝါဒုကပာ်တ့ၢ်နၤလီၤ. ပှၢ်ဖဲလီၤနီၢ်သဒါဒု အဝဲဒု သူၣ်ဘၣ်ဖှီၣ်သးဘၣ်ဖှီၣ် အီၣ်မ့ၤတနုၤ အီထံတနုၤနီၤ. အဝဲဘၣ်မနုၤအဃိလဲၣ်န့ၣ် ခီဖျိလၢအဝဲအဲၣ်ဘၣ်ဒၣ်သ့ၣ်လၣ်ဝါန့ၣ်, ဒီးတကးဒံးဘၣ်န့ၣ် သ့ၣ်လၣ်ဝါသနာ်က့န့ၣ်ဒု တုၤမ့ၢ်နီၢ်သဒါဟဲက့ၤလီၤဒုဒီး အဝဲလဲၤဝဲဒၣ်နီၢ်သဒါဟံၣ်န့ၣ်, လဲၤနီၢ်သဒါဟံၣ်အဆၢကတီၢ်န့ၣ်ဒုဒီး ဖဲလီၤနီၢ်သဒါအနီၢ်န့ၣ်ဒု ဆ့ၣ်နီၤဝဲဒၣ်နီၢ်သဒါကပၤထီဘိယလီၤ. သ့ၣ်လၣ်ဝါကတဲမနုၤလဲၣ်မနုၤလဲၣ်န့ၣ် ဆ့ၣ်နီၤကနၣ်ဝဲန့ၣ်သုနီၤ. ဒီးတကးဒံးဘၣ် သ့ၣ်လၣ်ဝါဒု ကဖံးစ့တၢ်ဂ့ၢ်တၢ်ကျိၤသနာ်က့န့ၣ် တဖံးစ့ဝဲတသ့ယံၤဘၣ်. ဒီးအနီၢ်တခီဒုဒီး ဆ့ၣ်နီၤဝဲဒၣ်တၢ်ကပၤန့ၣ် အဝဲတဲဒၣ်နီၢ်သဒါ တဲဒၣ်နီၢ်သဒါဧၢတဲဝဲ, အံၤဒုဒီးသးကဖျီသးသ့ၣ်လၣ်ဝါလီၤတဲ. ပှၢ်သ့ၣ်လၣ်ဝါဒု တအဲၣ်ဘၣ်နီၤ, သ့ၣ်လၣ်ဝါတအဲၣ်ဘၣ်သနာ်က့ သ့ၣ်လၣ်ဝါကတဲအီၤနီၢ်သဒါ တဲဝဲတထီၣ်ယံၤဘၣ်, တဲဝဲဒီးတဲဝဲတဘူးယံၤဘၣ်တၢ်န့ၣ်, ဒ်သိးဖဲလီၤဒု အတၢ်န့ၣ်ဒု အဲၣ်ဘၣ်ဝဲယၤသုနီၤ, မ့မ့ၢ်လၢပှၤနီၢ်တဂၤန့ၣ်ဒု ဒီးဖဲလီၤဒုဒီး မ့မ့ၢ်လၢနီၢ်တဂၤန့ၣ်တခီဒု အဝဲတဲဝဲဒၣ်နီၢ်သဒါန့ၣ် တဲနီၢ်သဒါဧၢတဲဝဲ, ဒီးသးဟံးသးဝါမ့ၢ်ဝံၤမးဒီး နကဘၣ်ဟံးက့ၤသးလီၢ်ခံ တဲဝဲ သးမ့ၢ်ပှၤဝဲၢ်ကိးအဃိန့ၣ်ဒု သးကဘၣ်ဟံးဆိနီၤ. ပှၢ်အဝဲတဲဝဲဒၣ်ဒ့မုၣ်သနာ်က့ ဒ့မုၣ်ဒုသးဘၣ်ဖှီၣ်တကဲလီၤဘၣ်. ဒီးအတၢ်န့ၣ်ဒု တဲတဲလီၤသးယံာ်လီၤဒုဒီး ပှၢ်မ့မ့ၢ်သ့ၣ်လၣ်ဝါတခီဒီး အဝဲဒုသးပှၢ်တၢ်တကဲယံာ်လံဘၣ်နၤဧၢ. တဘျီဒီးဖဲလီၤဒုဒီး အတၢ်န့ၣ်ဒု သ့ၣ်လၣ်ဝါကၢထီၣ်ခံလီၤဒီး က့ၤဝဲဒၣ်လၢအဟံၣ်န့ၣ်, က့ၤလၢအဟံၣ်လီၤဒုဒီး ဆိကမိၣ်ဒီးအံၤဒု ကျဲဒု ကျဲအိၣ်တဘိလီၤနၤ. ကျဲအိၣ်တဘိလီၤအဃိန့ၣ်ဒုဒီး ကမၤဝဲဒ်သိးန့ၣ်လီၤ. မ့ၢ်တမၤဝဲဒ်န့ၣ်ဘၣ်ဒုဒီး နီၢ်နီၢ်တဂၤဒု အတၢ်ကလူးဟံးအီၤဒ်သိးအနံၣ်လီၤ. အဃိန့ၣ်ဒုဒီး ကဘၣ်စံၣ်ကွဲလီၤသးလီၤ နီၢ်သဒါလီၤ ကျဲအိၣ်ဝဲဒၣ်တဘိန့ၣ်လီၤဝဲန့ၣ်ဒု တဘျီန့ၣ်ဒု ဖဲလီၤဒုဒီး အဝဲကွဲးန့ၢ်ဝဲဒၣ်နီၢ်သဒါလံန့ၣ် တဲဒၣ်ဒ့မုၣ်နီၢ်သဒါဧၢ တဲဝဲ, အံၤဒုဒီး ပကျဲဒုအိၣ်တဘိလီၤ. ပမ့ၢ်တမၤဒံးဘၣ်ဒုဒီး ခဲဂၤဒုဒီး ပှၤကတဲဝဲနီၤ. ဒီးတကးဒံးဘၣ်ဒု နီၢ်နီၢ်တဂၤဒု ကဟံးဆူၣ်သးသပှၢ်ကတၢၢ်လီၤ. အဃိန့ၣ်ဒုဒီး တုၤမ့ၢ်လၢနမ့ၢ်ချုးတနံၤလီၤဒုဒီး ပကစံၣ်ကွဲလီၤက့ၤပသးနီၤ. ဒီးဖဲလီၤဒုဒီး အဝဲကွဲးန့ၢ်ဝဲဒၣ်နီၢ်သဒါလံဝံၤလီၤ နီၢ်သဒါသနာ်က့န့ၣ်ဒုဒီး အဝဲကွဲးဆၢဝဲယလီၤ. တဲဝဲဒၣ် တုၤမ့ၢ်လၢနမ့ၢ်ချုးတုၤလၢသးနီတအိၣ်ဘၣ် သးနီတထံၣ်ဘၣ်ဆၢကတီၢ်န့ၣ်သုနီၤ, ဒီးပကထွဲးဒီးပကလဲၤဝဲဒၣ်လၢတၢ်လီၢ်ယံၤလီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲတဲဝဲလီၤသးဒ်န့ၣ်ဝံၤတဘျီဒု ဖဲလီၤဒုဒီး မ့မ့ၢ်လၢနီၢ်သဒါတခီဒုဒီး တဲလီၤသးလီၤ သ့ၣ်လၣ်ဝါဝံၤလီၤဒု တုၤမ့ၢ်လၢအဝဲသ့ၣ်ဆ့လီၤဝဲသး မုၢ်နံၤမုၢ်သီတၢ်ဆၢကတီၢ်နီတအိၣ်အလီၢ်န့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢအနီတခီတသ့ၣ်ညါယဲၢ်ဘၣ်နၤဧၢ, တသ့ၣ်ညါဘၣ်လီၤဒုဒီး အတၢ်န့ၣ်ဒု တုၤလၢတၢ်တဟါန့ၣ်လီၤဒုဒီး အနီၢ်န့ၣ်ဒု ဒ်သိးလဲၤဝဲဒၣ်လၢဘူၣ်န့ၣ် လဲၤဝဲဒၣ်လၢဘူၣ်လီၤဒုဒီး ဒီးမ့မ့ၢ်သ့ၣ်လၣ်ဝါတခီဒုဒီး အဝဲဒု တုၤမ့ၢ်လၢတၢ်ခွဲးတၢ်ယာ်န့ၣ်လီၤဒု အဝဲကွဲးလီၤဝဲတၢ်သးလီၤလီၤ နီၢ်သဒါန့ၣ်သုနီၤ. ကွဲးလီၤဝဲတၢ်သးနီၢ်သဒါလီၤဒုဒီး ဖဲလီၤဒုဒီး မ့မ့ၢ်နီၢ်နီၢ်တခီဒု အဝဲဒု ဟဲက့ၤလီၤတထံၣ်လီၤဝဲဒၣ်အဒ့မုၣ်ယဲၢ်ဘၣ်, တထံၣ်လီၤအဒ့မုၣ်ဘၣ်တကးဒံးဘၣ်န့ၣ်ဒုဒီး တုၤမ့ၢ်လၢဂီၤခီလီၤဒုဒီး အဝဲလဲၤလီၤဝဲဒၣ်သ့ၣ်လၣ်ဝါဟံၣ်န့ၣ်, လဲၤသ့ၣ်လၣ်ဝါဟံၣ်တဘျီဒုဒီး အဝဲတထံၣ်လီၤသ့ၣ်လၣ်ဝါယဲၢ်ဘၣ်နီၤ. အဝဲသံကွၢ်သံဒိးပှၤကညီလီၤဒု ပှၤတဲဝဲအီၤန့ၣ် ပှၤတဲအီၤ သ့ၣ်လၣ်ဝါဒု စံၣ်ပျၢ်သးခံအီၤနီၢ်သဒါလံနီၤ. ပှၢ်ဖဲလီၤဒုဒီး အဝဲသူၣ်ပှံၢ်ထီၣ်သးပှံၢ်ထီၣ်သူၣ်ဒိၣ်ထီၣ်သးဒိၣ်န့ၣ် တဘျီဒုဒီး အဝဲဟီၣ်ဟ့သးန့ၣ်နီၤ. ဟီၣ်ဟ့သးတဘျီဒု ဖဲလီၤဒုဒီး အဝဲ ဒ်သိးအဝဲပျုၢ်ထီၣ်ကဲးကဲးလံနၤဧၢ, အဝဲအဲၣ်ဘၣ်ဝဲဒၣ်ပှၤတၢ်အိၣ်တၢ်ယၢၤအဃိန့ၣ်, ဒီးအဝဲလီၢ်ကွဲကျိၣ်ဖိစ့ဖိန့ၣ်, ဒီးဖဲလီၤဒုဒီး ဒ်သိးအဝဲပျုၢ်ထီၣ်ကဲးကဲးလီၤဒုဒီး ဖဲလီၤဒုဒီး အဝဲဟးတဲာ်တမှံထီၣ်တၢ်လံ, ဟးတဲတမုာ်တၢ်ဘၣ်တၢ်ဘျီဒုး ဖဲလီၤဒီး အဝဲတဲဒၣ်သ့ၣ်လၣ်ဝါဒီး နီၢ်သဒါမ့ၢ်ဟဲက့ၤမး သးကမၤသံက့ၤနၤ. ပှၢ်ဖဲလီၤဒုးဒီး အဝဲသူၣ်ဒိၣ်သးဖျိးထီၣ်တၢ်န့ၣ် ပှၢ်ဖဲလီၤဒုး အတၢ်န့ၣ်ကထီၣ်ဘးလၢတလါခံလါတီၢ်ပူၤန့ၣ်သုနီၤ. ကထီၣ်ဘးတလါခံလါတီၢ်ပူၤလီၤဒုး ဖဲလီၤဒုးဒီး မ့မ့ၢ်နီၢ်နီၢ်န့ၣ်ဒုးဒီး အဝဲဒ်သိးသွံၣ်တယၢတဒိၣ်ဒိၣ်ဘၣ် ခီဖျိလၢအဝဲမဲာ်မီဝဲဒၣ်တၢ်ထူးတၢ်တီၤအဃိန့ၣ် တၢ်ဘၣ်မနုၤအဃိလဲၣ် အဝဲပာ်လီၤသးလၢမ့ၢ်န့ၢ်ဘၣ်သ့ၣ်လၣ်ဝါဒီး အဝဲမ့ၢ်ပှၤလၢတၢ်အိၣ်တၢ်ယၢၤလီၤမ့ၢ်နီၤ. အဝဲကကဲထီၣ်က့ၤဝဲဒၣ်သၢထံမုၢ်ပှၢ်န့ၣ်သုနီၤ. ဒီးဖဲလီၤဒုးဒီး အဝဲတၢ်တိာ်ပာ်တလၢပှဲၤဒီး တၢ်တိာ်ပာ်တလၢပှဲၤဘၣ်အဃိန့ၣ်ဒုး ဖဲလီၤဒုးဒီး အဝဲဒုး ဒ်သိးပျုၢ်ထီၣ်ကဲးကဲးလံ, ပျုၢ်လၢကျိၣ်လၢစ့လံ တၢ်ထူးတၢ်တီၤကဲးကဲးလံနၤဧၢ. တဘျီဒီး အဝဲဟးတဲတမှံၤတၢ်လီၤ, ဟးတဲတမှံၤတၢ်လီၤဒီး ပှၢ် အတၢ်န့ၣ်ဒုး ယံာ်ယံာ်လီၤဒီး အမိၢ်အပၢ်သနာ်က့လူၤထ့အီၤဒီးပှၢ်နီၤ, လူၤထ့အီၤသနာ်က့န့ၣ်ဒုး တန့ၢ်လီၤဘၣ်နၤဧၢ. တဘျီဒီး အဝဲဟးလၢသဝီန့ၣ် သးကဖျီသးအီၤသ့ၣ်လၣ်ဝါလီၤ, သးကဖျီသးအီၤသ့ၣ်လၣ်ဝါလီၤ တဲဝဲ. ပှၢ်သးတၢ်အိၣ်တၢ်ယၢၤလီၤ တဲဝဲ, သးကကဲသၢထံမုၢ်ပှၢ်ဖးဒိၣ်ဒီး သးကဆ့ၣ်နီၤလၢခိခိၣ်ဒီး သးကအီၣ်လီၤနၤ. ပှၢ်တဘျီန့ၣ်ဒီး အဝဲအိၣ်ဟးတဲဒၣ်သးကဖျီသးနီၤ, သးကဖျီသးသ့ၣ်လၣ်ဝါလီၤ. ပှၢ်ဖဲလီၤဒုးဒီး အဝဲဟးတဲတမှံၤ ဟးတဲကၠီၤကျီၤန့ၣ်နၤဧၢ. ပှၢ်ဟးတဲဟးတဲယံာ်လီၤဒီး ဘျီန့ၣ်ဒီး အမိၢ်အပၢ်ဒီး လဲၤကူၣ်ဝဲဒၣ်လၢသရၣ်န့ၣ်, ဘၣ်မနုၤအဃိလဲၣ် အဖိမုၣ်တနီၤမုာ်လီၤဘၣ်. အဖိမုၣ်ဒီးမၤသးတပံတကၠီၣ်လီၤဒိၣ်ဒိၣ်ဘၣ်အဃိန့ၣ်ဒီး လဲၤကူၣ်ဝဲသရၣ်န့ၣ် လဲၤကူၣ်သရၣ်သနာ်က့ သရၣ်ခီဒီးအတၢ်တဲအီၤနီၤ, အတၢ်တဲအီၤ မုၢ်ဂၤဖါတံၢ်သုဧၢ, ဒီးနဖိမုၣ်တဂၤဒီး ပကူၣ်နၤတဘၣ်ဘၣ်နီၤ. ဘၣ်မနုၤအဃိလဲၣ် ကဲဒၣ်ဒ်သိး စ့ၣ်တစၢ်န့ၣ်မ့ၢ်နီၤ, ဒ်သိးအဝဲ အတၢ်ဆိကမိၣ်ဒီး အကစၢ်မၤပျုၢ်ထီၣ်က့ၤအီၤလီၤမ့ၢ်နီၤ. အဃိန့ၣ်ဒုးဒီး ပဘှီနၤတဘၣ်ဘၣ်. ဒီးသနာ်က့နခီဒုးဒီး အိၣ် နဘၣ်တဲမုာ်သူၣ်သးန့ၣ်နီၤ. ပှၢ်မိၢ်ပၢ်တဲမုာ်သနာ်က့န့ၣ်ဒုးဒီး အဝဲန့ၣ်ဒုးတကနၣ်ဃုာ်ဘၣ်. အဝဲဒုးပျုၢ်ဝဲဒၣ်လၢ အဲၣ်ဘၣ်ဝဲဒၣ် သ့ၣ်လၣ်ဝါန့ၣ်သုနီၤ. ဒီးပျုၢ်လၢအဲၣ်ဘၣ်သ့ၣ်လၣ်ဝါတခီဒုးဒီး ဖဲလီၤဒီး အဝဲဟးကိးပသူဝဲဒၣ် သ့ၣ်လၣ်ဝါဧၢ, တဲပကဖျီသးအီၤ, သ့ၣ်လၣ်ဝါဧၢ, ပကဖျီသးအီၤ. ပှၢ်အဝဲဟးဃုကိးလၢန့ၣ် သ့ၣ်လၣ်ဝါဒီး စံၣ်ကွဲးလိာ်သးဒ့မုၣ်ဃဲဃဲ က့ၤဖျီသးလၢအမိၢ်အပၢ်သဝီန့ၣ်ဃဲဃဲလံနီၤ. သနာ်က့နခီဒုး မ့မ့ၢ်လၢအီၤတခီဒုး အဝဲဒုးတၢ်လဲၤပှၤဒိပှၤသဝီတဘၣ်ဒီး လဲၤပှၤဒိပှၤသဝီတဘၣ်ဘၣ်အဃိန့ၣ်ဒီး အဝဲဒုးအိၣ်ပျုၢ်ထီၣ်က့ၤဝဲဖဲအကစၢ်ဒိကစၢ်သဝီန့ၣ်နီၤ. ဒီးတၢ်န့ၣ်ဒုးပျုၢ်ထီၣ်ဝဲဒၣ်ယံာ်ထီၣ်ယံာ်လီၤဒီး အတၢ်ဆါဒီးနးထီၣ်ယံာ်နီၤ. ဒီးတၢ်ဆါဘၣ်လီၤဒီး အဝဲတၢ်နးလီၤဒီး အဝဲဟးတဲတမှံၤဟးတဲကၠီၤကျီၤဒၣ်န့ၣ်, ဒီးသွံၣ်တယုၢ်သွံၣ်တယၢၤဘၣ်လီၤဒီး ဟးကိၢ်ဟးသီက့ၤတၢ်ယၤပြံယၤပြံက့ၤလီၤနီၤ. တဘျီဒီး အဝဲဟးန့ၣ်ဒုး ဟးပိာ်ဝဲကျဲန့ၣ် ဟးကိးပသူယၤ သ့ၣ်လၣ်ဝါဧၢ, တဲ ယကဖျီသးလီၤနၤလီၤ, တဲသ့ၣ်လၣ်ဝါဧၢ, ယကဖျီသးနၤလီၤ, ယကကဲသၢထံမုၢ်ပှၢ်ဖးဒိၣ်ကံ ယတၢ်အိၣ်တၢ်ယၢၤပှၢ်. အဝဲတဲတထံၣ်ဒုးနၤ ဒ်သိးပှၤသွံၣ်တယၢၤပှၤခိၣ်နူာ်တပံၤဘၣ် တၢ်သွံၣ်တယၢၤခိၣ်နူာ်တပံၤလီၤဒီး, ဒီးဖဲလီၤဒုးဒီး အမိၢ်အပၢ်တခီဒီးကွၢ်ဒီးသးကညီၤဝဲ သနာ်က့မၤတဘၣ်ဘၣ်နီၤ. ခီဖျိလၢအဖိမုၣ်တဂၤဒုးဒီး အဝဲမ့ၢ်ပှၤလၢ လီၤကီတၢ်ထူးတၢ်တီၤအဃိန့ၣ်, လီၤကီကျိၣ်စ့အဂီၢ်အဃိန့ၣ်ဒုးဒီး အဝဲမၤစၢၤဝဲတဘၣ်အံၤဘၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး ယံာ်ထီၣ်ယံာ်လီၤဒုးဒီး အတၢ်န့ၣ် ဒ်သိးနီၢ်နီၢ်န့ၣ်ဒုးဒီး အဝဲတနီၣ်အီၣ်နီၣ်အီလီၤဘၣ်လီၤဒုးဒီး အဝဲဆိးက့န့ၣ်နးထီၣ်ဝဲဒၣ်န့ၣ်, ဆိးက့နးထီၣ်လံန့ၣ်မးန့ၣ် အဝဲဟးတဲတမှံၤဒၣ်န့ၣ်နီၤ. ဟးတဲဒၣ်သးကဖျီသးလီၤ, ကွၢ်ထီၣ်အမိၢ်အပၢ်မဲာ်န့ၣ် သးကဖျီသးလီၤ တဲဝဲ, သးကဖျီသးသ့ၣ်လၣ်ဝါလီၤ တဲဝဲ. ဒီးသ့ၣ်လၣ်ဝါဒီး အဝဲမ့ၢ်ပှၤလၢအတၢ်အိၣ်တၢ်ယၢၤလီၤ. ဒီးသးမ့ၢ်ဖျီသးသ့ၣ်လၣ်ဝါဒီး သးကကဲထီၣ်ဘၣ်နီၢ်ပၤမုၣ် သးကကဲထီၣ်ဘၣ်သၢထံမုၢ်ပှၢ်ဖးဒိၣ်ဖးတုၤလီၤ. အဃိန့ၣ်ဒုး သုတသးခုယသးအမိၢ်ပၢ်ဧၢ. ပှၢ်ဖဲလီၤဒုးဒီး အမိၢ်ပၢ်သနာ်က့ကွၢ်ဒၣ်ဖိမုၣ်တဲဒ်လီၤဒုးဒီး အဝဲသူၣ်လီၤသးလီၤယဲနီၤ. သနာ်က့မၤတဘၣ်ဘၣ်. လၢခံလီၤဒုးဒီး အတၢ်န့ၣ်ဒုး ယံာ်ယံာ်ယံာ်လီၤဒုးဒီး နီၢ်နီၢ်န့ၣ်ဒုးဒီး အဝဲဒုးဆိးက့နးထီၣ်နးထီၣ် ပှၤဘှီတန့ၢ်ဘၣ်လီၤဒုး အဝဲသံဝဲဒၣ်န့ၣ်နီၤ. တုၤမ့ၢ်လၢအဝဲသံတဘျီဒုး ဖဲလီၤဒုးဒီး အမိၢ်ပၢ်သနာ်က့မၢလီၤက့ၤဝဲဒၣ်အဖိမုၣ်သဒါလံနီၤ. မၢလီၤက့ၤဝဲဒၣ်အဖိမုၣ်သဒါလီၤဒုး အဖိမုၣ်သဒါသနာ်က့အတၢ်ဟဲက့ၤထီၣ်ဝဲဒၣ်တၢ်က့လီၤ. ဟဲက့ၤထီၣ်ဝဲဒၣ်လီၤသ့ၣ်လၣ်ဝါန့ၣ်သုနီၤ. ဟဲက့ၤထီၣ်ဝဲဒၣ်သ့ၣ်လၣ်ဝါလီၤဒုးဒီး အဝဲသ့ၣ်လံန့ၣ်အီၤဒုး က့ၤဖျီသးလၢအမိၢ်ပၢ်လၢအမံၤပှၢ်သဝီန့ၣ် က့ၤဖျီသးဝံၤလံနီၤ. ဒီးဖဲလီၤဒုး တုၤမ့ၢ်လၢ ဟဲက့ၤထီၣ်တုၤလီၤထံၣ်ဝဲဒၣ်လၢအနီၢ်သံလီၤဒုးဒီး အဝဲသူၣ်တမုာ်သးတမုာ်ယဲဘၣ်. သနာ်က့ဒုးမၤဝဲတဘၣ်ဘၣ်နီၤ. တၢ်ဒီးတၢ်အဲၣ်တီခံဂၤန့ၣ်ဒုး လီၤဖးဒီးလီၤဖးတကဲယဲဘၣ်. အဲၣ်လိာ်သးအဃိန့ၣ်ဒုးဒီး ဖဲလီၤဒုးဒီး သးကညီၤဝဲအနီၢ်သနာ်က့န့ၣ် မၤဝဲတဘၣ်လီၤဘၣ်နီၤ. ဒီးဖဲလီၤတုၤမ့ၢ်လၢအဝဲမၤဘူၣ်ထီၣ်က့ၤဝဲဒၣ် အနီၢ်ဝံၤမိၢ်မိၢ်နီၢ်နီၢ်တဘျီဒီး ကိးဘါက့ၤန့ၢ်ဝဲဒၣ်အနီၢ်တၢ်နဲၣ်ဝဲန့ၣ် အနီၢ်ပိာ်ကျဲလၢအဂၤဝါနီၤ. စူၣ်တီၢ်န့ၢ်ဝဲဒၣ်လၢခံတဃၣ်ဒီးကမ့ၢ်ပှၤလၢတၢ်အိၣ်တၢ်ယၢၤယၤနီၤ. ဒီးဖဲလီၤဒုဒီးအဝဲ ဘါထုကဖၣ်န့ၢ်ဝဲဒၣ်အနီၢ်တၢ်ဒ်န့ၣ်ဝံၤတဘျီဒီး ဖဲလီၤဒုမၤဘူၣ်မၤဘါကနီဒီးဝံၤလၢအဃိန့ၣ်ဒု ဒီးဖဲလီၤဒီမိၢ်ဝၤခံဂၤန့ၣ်ဒုဒီး အဝဲဒု ထီၣ်ပှၢ်လံအဃိန့ၣ်ဒုဒီး အဖိအိၣ်ထီၣ်တဂၤလီၤဒုဒီး အဝဲသ့ၣ်ဟံၣ်ဖိဃီဖိန့ၣ်ဒုဒီး အိၣ်မုာ်အိၣ်ခုၣ်က့ၤဝဲဒုဒီးကတၢၢ်ဝဲယလီၤနီၤ. အဃိဒီပုၢ်ဝဲၢ်မုၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး ဒီးတၢ်ပူဖိတဖျၢၣ်ဒီး ယတဲမ့ၢ်လီၤတဲမ့ၢ်ကမၣ် မ့ၢ်တလၢမ့ၢ်တပှဲၤတခီဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဖါတံၢ်ကအိၣ်ဆူၣ်အိၣ်ချ့ ကမၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤတၢ်ဘျုး.